ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါအံၤ တဟါညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးန့ၣ် ဒီးပကဟဲတဲပျးဂုာ် မုၢ်ဂၤဖးတံၢ် ဖံဖံဖုဖု ကိးဒံနီၢ်ဂၤဒဲး, ဒီးလၢနတဲတၢ်တဲဖိတဖျၢၣ်ဒီး ဒီးတၢ်တဲဖိတဖျၢၣ်အံၤနီၤ မ့ၢ်အမုာ်ဧါတမုာ်ဧါဒီးနီၤ ပတသ့ၣ်ညါဘၣ်. တၢ်လၢနတဲတၢ်တဲဖိတဖျၢၣ်အံၤနီၤ ယုၢ်ဝဲဒၣ်မံၤလၢနတဲ ဖိၣ်ဃဲဖးခးပျၢ်နီၤ, ဖိၣ်ဃဲဖးခးပျၢ်နီၤ လၢလဲၤအိၣ်ဒီးကစီၤပၤ, ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုးကမၤသး ကလဲၣ်ကလဲၣ်နီၤ ပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်ဒီးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်. ဒီးပကလဲၤညီလၢနတဲ ဖိၣ်ဃဲဖးခးပျၢ်နီၤ လၢလဲၤအိၣ်ဒီးကစီၤပၤအံၤဒုးနီၤ အဂ့ၢ်အကျိၤလီၤ. ပှၤနၤတၢ်တဲစိၤဝဲဒၣ်လၢခံလၢညါလၢပျၢၤန့ၣ်တဘျီ, ဒူသဝီန့ၣ်အိၣ်ဒၣ်တဖျၢၣ်, တၢ်လၢသဝီတဖျၢၣ်န့ၣ်အပူၤဒုးနီၤ ပှၤဟံၣ်ခိၣ်ပှၤဃီခိၣ်ဒုးအိၣ်ညါဖးအါညါဖိညါနီၤ, ကအိၣ်ထီၣ်လၢနတဲ 30 ယၤ 40 ယၤယဲနီၤ, ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး နတဲပှၤဒီမိၢ်ဝၤခံဂၤ ဒီးနတဲဒီးအမိၢ်သးပှၢ်န့ၣ်တဂၤနီၤ, တၢ်လၢအမိၢ်သးပှၢ်န့ၣ်တဂၤဒီးနီၤ သးပှၢ်ဒုးဖးဒိၣ်လံ. မ့မ့ၢ်လၢနတဲပှၤဒီမိၢ်ဝၤခံဂၤန့ၣ်ဒီးနီၤ အသုသ့ၣ်န့ၣ်ဒုးလုၢ်အီၣ်သးသမူဒုးလၢနတဲတၢ်မၤအီၣ်ခုးတၢ်မၤအီၣ်သံလီၤနီၤ. တၢ်လၢနီၤ ပှၤဒီမိၢ်ဝၤခံဂၤန့ၣ် ဝဲထီၣ်ပှၢ်ဒုးဖးယံၤဖိလံ, ထီၣ်ပှၢ်ဒုးကအိၣ်ညီလၢနတဲ 7 နံၣ်အ 8 နံၣ်အလံနီၤ. ထီၣ်ပှၢ်န့ၣ်ကအိၣ်ဒၣ်လၢ 7 နံၣ်အ 8 နံၣ်အဒီး အဒံၣ်အဖိဒုးတအိၣ်ဒံးဘၣ်နီၤ. အဒံၣ်အဖိဒုးတအိၣ်ဒံးဘၣ်န့ၣ်နီၤ မ့မ့ၢ်လၢအဝၤတၢ်ဒီးသူၣ်ဆံးသးဆံးယဲ, တဲဝဲဒၣ်အမါန့ၣ် တမ့ၢ်ဘၣ် ပှၤမုၢ်ပှၢ်ဧၢ, နၤဒီးယၤနီၤ ပထီၣ်ပှၢ်ဒုးဖးယံာ်လံ ဒီးတဲဝဲပဒံၣ်ပဖိတအိၣ်ဒီး မ့ၢ်ယၤလိယဲၢ်ကလဲၣ်နၤ, ပှၤတဲဝဲသးမ့ၢ်သ့ၣ်ညါလၢနဖိမ့ၢ်တအိၣ်လၢၤဘၣ်ဒီးတဲဝဲ, မ့ၢ်ဘၣ်ဃးလၢနၤဒီးနီၤ သးတပီနၤလၢၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဒ်သိးလၢအမါန့ၣ်တၢ်တဲအီၤ, ပှၤတဲဝဲပှၤဖုပှၢ်ဧၢ နီၤမၤတဘၣ်ယဲၢ်ဘၣ်, ဒီးတဲဝဲမ့တမံၤမ့တမံၤဒီးနီၤ ပကလဲၤဒွးပျးအီၤလၢ ဘၣ်ဃးလၢနတဲသရၣ်လၢဒွးတၢ်ဘၣ် နသ့ၣ်ညါတဲဝဲပှၤမုၢ်ပှၢ် ဒီးနမ့ၢ်လဲၤတလဲၤယၤနီၤ တၢ်ကီတၢ်ခဲဒုးတအိၣ်ဘၣ်. ဖဲန့ၣ်ဆၢကတီၢ်န့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤ, ဒီမိၢ်ဝၤခံဂၤန့ၣ် အီၣ်မ့ၤအီထံဝံၤတဘျီညါန့ၣ်ဒီး ဝံထီၣ်ဝဲဒၣ်ဒီးအထၢၣ်ဖိဒီး ဝဲလဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ်, ဖဲလၢဝဲလဲၤလီၤဝဲဒၣ်လၢဒူပူၤသဝီပူၤဆၢကတီၢ်န့ၣ်နီၤ ဝဲလဲၤကးဝဲဒၣ်ဒ်သိးလၢ မုၢ်ဂၤဖါတံၢ်ဂၤန့ၣ်နီၤ တဲဝဲတမ့ၢ်ဘၣ် မုၢ်ဂၤဖါတံၢ်ဧၢ, နဲဒၣ်ဒီးနအိၣ်လၢဒူပူၤသဝီပူၤနီၤ လၢသဝီခၢၣ်သး, မ့ၢ်ဘၣ်ဃးဒ်သိးလၢနတဲသရၣ်လၢဒွးတၢ်ဘၣ်ဒွးတၢ်တီဒီးနီၤ မ့ၢ်နသ့ၣ်ညါဘၣ်တဂၤဂၤယၤတဲဝဲ ဒီးတဲဝဲဖိဒိၣ်မုၣ်ဖိဒိၣ်ခွါဧၢ, မ့ၢ်ဘၣ်ဃးလၢသရၣ်, မ့ၢ်ဘၣ်ဃးဒ်သိးလၢနတဲသရၣ်လၢအဒွးတၢ်ဘၣ်ဒွးတၢ်တီဒုးအိၣ်မးဖဲဒူပူၤသဝီပူၤန့ၣ်, တၢ်မ့ၢ်တၢ်ဒီးနကဘၣ်လဲၤတၢ်ဘၢၣ်စၢၤအိၣ်ဒံးတစဲးဖိညါ. ဒီးတထံၣ်ညါန့ၣ် ဝဲစံးဘျုးဝဲစံးဖှိၣ်ဒၣ်လၢနတဲမုၢ်ဂၤတဂၤန့ၣ် ဝံၤတဘျီညါန့ၣ်ဒီး ဒီမိၢ်ဝၤခံဂၤန့ၣ် ဒီးဝဲလဲၤဝဲဒၣ်န့ၣ် အဝဲလဲၤကးလဲၤကးနီၤနီၤ ဝဲလဲၤကးအီၤန့ၣ် တဖျၢၣ်ဖိနီၤ ဝဲလဲၤတုၤလၢသရၣ်န့ၣ်အိၣ်န့ၣ်, တုၤလၢဝဲလဲၤတုၤလၢသရၣ်အိၣ်တဘျီညါန့ၣ်နီၤ ဝဲလဲၤထီၣ်ဒၣ်လၢနတဲသရၣ်တဂၤအိၣ်န့ၣ်, ဒီးတမ့ၢ်ဘၣ်အံၤ တဲဝဲဖိဒိၣ်မုၣ်ဖိဒိၣ်ခွါ, ဒီးသုခံဂၤဒီးသုဟဲလၢယအိၣ်နီၤ သုတၢ်ဂ့ၢ်တၢ်ကျိၤအိၣ်ညီမတၤဒုလဲၣ်နၤတဲဝဲ ပှၤတဲဝဲသ့ၣ်ညါလၢၤဘၣ် ဖါတံၢ်ဧၢနီၤ, တၢ်ဂ့ၢ်တၢ်ကျိၤဒုးအိၣ်နၤနီၤ, ဒ်သိးလၢပတၢ်ဂ့ၢ်ပတၢ်ကျိၤဒုးနီၤ ဒ်သိးလၢအဃၣ်ဃၢၤဒုးတအိၣ်ဘၣ်နီၤ, တမ့ၢ်ဘၣ် တဲဝဲပဒီမိၢ်ဝၤခံဂၤဒီးပထီၣ်ပှၢ်ဒုးန့ၣ် ညီလၢ 7 နံၣ် 8 နံၣ်လံ, န့ၣ်ညီလၢ 7 နံၣ် 8 နံၣ်လံဒီး တဲဝဲပဒံၣ်ပဖိဒီးတအိၣ်တယဲၢ်ဘၣ်, မ့ၢ်အလိၣ်ယဲၢ်ကလဲၣ်န့ၣ် တဲဝဲသးတသ့ၣ်ညါဘၣ်နၤတဲဝဲ တထံၣ်ညါန့ၣ်နီၤ သရၣ်တဲအီၤ မ့မ့ၢ်ယၤန့ၣ် တဘၣ်တၢ်နီတမံၤဘၣ်, ခါကန့ၣ်ဒီးတဲဝဲသရၣ်ဒုးနီၤ ကဒွးကွၢ်န့ၢ်နၤ, ဒ်သိးလၢနတဲသရၣ်န့ၣ် ဝဲဒွးန့ၢ်ဝဲဒၣ်န့ၣ်လီၤ. ဝဲဒွးဒွးဒွးဖဲန့ၣ်ဒုးတဖျၢၣ်ဖိယဲ, ဒွးဝဲဒၣ်တဖျၢၣ်ဖိဝံၤတဘျီညါန့ၣ်နီၤ ပှၤသရၣ်န့ၣ်ဒီးတၢ်တဲအီၤ တမ့ၢ်ဘၣ်, ဖိဒိၣ်မုၣ်ဖိဒိၣ်ခွါဧၢနီၤ သုခံဂၤဒုး သုဖိဒုးကအိၣ်နီၤ တဲဝဲ တၢ်မ့ၢ်တၢ်ကအိၣ်ယံာ်ဧါကအိၣ်မီၢ်နီၤဒုး တယာ်တဘၣ်ဘၣ်, ဒီးမ့တမံၤမ့တမံၤနီၤ နအိၣ်ခိးကွၢ်နီၤ ဖဲတလါဖိဧါနီၤ ခံလါဖိနီၤ ဘၣ်သ့ၣ်သ့ၣ်ဒုးနဖိဒုးကအိၣ်ကျီတဲဝဲ, နီၤ တထံၣ်ညါန့ၣ်ဝဲတဲဝဲဒၣ်သရၣ်န့ၣ် ဒီးမ့ၢ်အလီၤတံၢ်ယၤတဲဝဲ, မ့မ့ၢ်တၢ်တခါန့ၣ်ဒုးနီၤ ယတဲနၤတသ့ဘၣ်ဒီး ယတဲနၤတဘၣ်တဲဝဲ, မ့တမံၤမ့တမံၤနီၤ နအိၣ်ခိးကွၢ်ကန့ၣ်ဒုးဝံၤလီၤနီၤ. ဒ်သိးလၢနတဲသရၣ်နီၤန့ၣ် တၢ်ဒွးန့ၢ်အီၤဝံၤတဘျီညါဒီး တၢ်ဟ့ၣ်အီၤတၢ်စံးဆၢဖိတဝံၤလံနီၤ. တၢ်ဟ့ၣ်အီၤတၢ်စံးဆၢဖိဝံၤတဘျီညါန့ၣ် ပှၤဒီမိၢ်ဝၤခံဂၤန့ၣ် ဝဲစံးဘျုးဝဲစံးဖှိၣ်ဒၣ်သရၣ်န့ၣ်ဒီး ဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ပမ့ၢ်တဲဒီးလၢအဖုတကပၤန့ၣ် အဝဲဟးက့ၤတုၤဒီးဝဲဒၣ်လၢ နတဲလၢအကစၢ်ဒၢးအကစၢ်လီၢ်န့ၣ် တုၤလၢဝဲဟးက့ၤတုၤလၢအကစၢ်ဒၢးကစၢ်လီၢ်တဘျီညါန့ၣ် ဝဲတဲပျးဝဲဒၣ်လၢ နတဲအမိၢ်န့ၣ်နီၤ, ပှၤတဲဝဲတမ့ၢ်ဘၣ်အံၤ မိၢ် ပလဲၤဒိးအသးလၢနတဲတရူးသရၣ်အိၣ်နီၤ, ဒ်သိးလၢနတဲသရၣ်န့ၣ်ဒုးတဲပှၤနီၤ ပှၤတဲဝဲပဖိဒုးကအိၣ်နၤနီၤ မ့ၢ်လၢ ဒ်သိးလၢနီၤ ကအိၣ်ယၤကအိၣ်မီၢ်ဒ်နီၤ သရၣ်ဒ်နီၤ ဝဲတယာ်ဝဲဒၣ်တဘၣ်ဘၣ်, ဒီးမ့ၢ်လၢပအိၣ်ခိးကွၢ်တဲဝဲ ပအိၣ်ခိးကနၣ်ကၢ်အံၤလီၤနီၤ. အမိၢ်တဲန့ၣ် ဒီးမ့မ့ၢ်ကၢ်န့ၣ်တဲဝဲတဘၣ်တၢ်နီတမံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်ဃးလၢနတဲ အမါန့ၣ်နီၤ အဝဲအိၣ်ဒၣ်ကၢ်န့ၣ် အိၣ်ဝဲဒၣ်နီၤ ကထီၣ်ဘးညီလၢ နတဲဒီဒီနွံနီၤ ကနံၣ်ညီလၢ 2 နွံဖိယဲ, ကနံၣ်ညီလၢ 2 နွံဖိတဘျီညါန့ၣ်နီၤ အမါန့ၣ်ဒုးနီၤ ဝဲနီၣ်အသးလံ, တုၤလၢအမါနီၣ်အသးတဘျီညါန့ၣ် ဝဲတဲပျးဝဲဒၣ်အဝၤန့ၣ်, တမ့ၢ်ဘၣ်တဲဝဲ ပှၤဖုပှၢ်ဧၢ, တၢ်တထံၣ်ညါဒုးနီၤ လီၤဂာ်မးလၢ သးနီၣ်လီၤသးသးလဲနၤတဲဝဲ, သးအီၣ်တၢ်ဒီးတဲဝဲ သးအီၣ်တၢ်တဝံၣ်တဲဝဲ သးအီၣ်တၢ်ဒီးသးအီၣ်တၢ်တနုာ်နီၤ, သးအီၣ်တၢ်ဝံၤန့ၣ်ဒီးတဲဝဲ သးမုၢ်သးဘှီခါအံၤခါအံၤလဲၣ်တဲဝဲ, တထံၣ်ညါဝဲန့ၣ် အဝၤတဲအီၤ, ကဘၣ်မ့ၢ်တၢ်ဟီ တဲဝဲ ပှၤမုၢ်ပှၢ်ဧၢ, နတၢ်ဒုးတုၤလၢနအီၣ်တၢ်တနုာ် နအီတၢ်တနုာ်ဘၣ်ဒီး ယဆိကမိၣ်ဒီးကဘၣ်မ့ၢ်ဒ်သိးလၢနဒၢထီၣ်ဒ်သိးသိးဖိလီၤတဲဝဲ, ဒ်သိးလၢနတဲအဝၤန့ၣ် ဝဲတဲဒၣ်အမါန့ၣ် ပှၤမုၢ်ပှၢ်ဧၢ, ခါကန့ၣ်ဒီးမ့ၢ်ဘၣ်ဃးလၢတၢ်ဖံးတၢ်မၤဒီးတဲဝဲ ဖံးမၤအါလၢတဂ့ၤ, ဒ်သိးလၢလၢခုးလၢသံၣ်န့ၣ်ဒုး တၢ်ဖံးတၢ်မၤသ့ၣ်တဖၣ်န့ၣ်ဒုး တဲဝဲသးလဲၤမၤသ့လီၤ. အိၣ်လၢဒၢးန့ၣ်ဒီးကွၢ်ဆွဲလီၤလၢနဟုးဖၢတဖျၢၣ်ဒုးမ့ၢ်ဂ့ၤနီၤ. ဖဲန့ၣ်ဆၢကတီၢ်န့ၣ် အမါန့ၣ်ဒုးနီၤ တဖံးတၢ်တမၤတၢ်လၢၤဘၣ် အိၣ်က့ၤဝဲဒၣ်လၢဒၢး, မ့မ့ၢ်လၢအဝၤဟီဒုးနီၤ လဲၤဖံးလဲၤမၤဝဲဒၣ်ဒ်သိးလၢလပှၢ်ခိၣ်လၢပှၢ်ပူၤနီၤ, လၢအခုးလၢသံၣ်န့ၣ် အမါန့ၣ်နီၤ ဒၢထီၣ်ဝဲဒၣ်ဒီးနတဲတလါဘၣ်တလါနီၤ တလါဘၣ်တလါတုၤလၢနတဲ အလါဘၣ်တဘျီညါန့ၣ်ဒုးနီၤ အတၢ်ဖိဒုးအိၣ်လံ. အဖိအိၣ်လီၤတဘျီညါန့ၣ် အဖိဒီးနတဲပိာ်ခွါဖိနီၤ, တၢ်လၢနတဲအဖိပိာ်ခွါဖိဒီးန့ၣ် ယုၢ်န့ၢ်ဝဲဒၣ်မံၤလၢနတဲ ဖါခးပျၢ်နီၤ ဖါခးပျၢ်, တၢ်လၢနတဲ ဖါခးပျၢ်န့ၣ်နီၤ တုၤလၢအိၣ်ဖျဲၣ်လီၤဝံၤတဘျီညါန့ၣ် ပှၤဒိၣ်ဒၣ်ဒီးနတဲ ဖျါဖးဒိၣ်ယံလီၤနီၤ. ဖဲလၢအိၣ်ဖျဲၣ်လီၤဝံၤတဘျီညါန့ၣ်ဒီး အဝၤန့ၣ်ထံၣ်ထီၣ်ဝဲဒၣ်နတဲ အဖိခွါမဲာ်တဘျီညါန့ၣ်ဒီး အဝဲသူၣ်ခုဝဲသးခုနီၤ. မ့မ့ၢ်လၢအမါဟီန့ၣ်ဒီး အိၣ်ဝဲဒၣ်လၢဒၢးလၢလီၢ်န့ၣ်နီၤ, ကွၢ်ဝဲဒၣ်အဖိန့ၣ် အဝၤဟီဒုးနီၤ လဲၤမၤတၢ်လၢခုးလၢသံၣ်ဒီး မ့ၢ်ဟးက့ၤနီၤ မ့ၢ်ထံၣ်ဘၣ်ဝဲဒၣ်အဖိဒီးနီၤ တၢ်ဘှံးတၢ်တီၤသးဒုးနတဲလီၤမၢ်လီၤနီၤ. အမါန့ၣ် ကွၢ်ဝဲဒၣ်အဖိဖဲန့ၣ်ဒုးနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ, တုၤလၢနတဲအဖိခွါဖိဒီးနီၤ န့ၢ်ဝဲဒၣ်နတဲ 5 နံၣ်အ 6 နံၣ်လံနီၤ ဖဲန့ၣ်ဆၢကတီၢ်န့ၣ်နီၤ. ဖဲလၢနတဲအဖိခွါဖိဒီးန့ၣ် န့ၢ်ဝဲဒၣ် 5 နံၣ် 6 နံၣ်ဆၢကတီၢ်န့ၣ်ဒုး ဒ်သိးလၢအမိၢ်အပၢ်န့ၣ်နီၤ တၢ်သံသဒၣ်ကွံာ်အီၤလီၤနီၤ. အမိၢ်အပၢ်န့ၣ်နီၤ မ့ၢ်ယၤဘၣ်မတၤဒုး အမိၢ်အပၢ်န့ၣ်နီၤ မ့ၢ်ယၤဘၣ်မတၤဒုးတၢ်ဆူးတၢ်ဆါလဲၣ်နီၤ ပှၤတတဲပျးပှၤအဂ့ၢ်အကျိၤယံၣ်ဘၣ်နီၤ. ပှၤတဲပျးပှၤလၢနီၤ အမိၢ်အပၢ်န့ၣ်နီၤ အဝဲသံသဒၣ်ကွံာ်အီၤလီၤနီၤ. တုၤလၢအမိၢ်အပၢ်သံသဒၣ်ကွံာ်အီၤတဘျီညါန့ၣ် ဒ်သိးလၢနတဲဖိၣ်ဃဲဖါခးပျၢ်န့ၣ်နီၤ ဘၣ်အိၣ်တ့ၢ်က့ၤဝဲဒၣ်ဒီးအဖံန့ၣ်, ဘၣ်အိၣ်တ့ၢ်က့ၤဝဲဒၣ်ဒီးအဖံန့ၣ် ဒီးအဖံဒုးဘၣ်ကွၢ်ဒိၣ်ထီၣ်က့ၤဝဲဒၣ်န့ၣ် အဖံဒုးနီၤ သးပှၢ်တဃဲး ခိၣ်ဝါဟၢဒီးနီၤ ဘၣ်ကွၢ်ဒိၣ်ထီၣ်က့ၤဝဲဒၣ်ဒီးအလံၤဖိတဂၤန့ၣ်, ကွၢ်ဝဲဒၣ်ဖဲန့ၣ်ဒုးနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အနံၣ်ယဲၢ်အလါအီၤန့ၣ်နီၤ အဖံဒုးနီၤ သးပှၢ်ဒိၣ်ထီၣ်ဒိၣ်ထီၣ်နီၤ. ဖဲလၢနတဲ ဖိၣ်ဃဲဖါခးပျၢ်န့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး အသးနံၣ်ဖိဒုးကအိၣ်ညီလၢနတဲအနံၣ် 10 လံနီၤ. ဘၣ်တနံၤန့ၣ် အဖံကိးဃီၤကဲ တၢ်လံၤဖိ နဟးက့ၤဃီၤကွၢ်လၢဖံအိၣ်နီတဘျီ နဖံဒုးကပိၢ်ဒၣ်ကတဲာ်ဒၣ်ဒီးနၤဒုးနီတစဲးဖိတဲဝဲ. ဒီးဖံဧၢ ဒီးနကိးယၤဒုးနီၤ နကပိၢ်နကတဲညီတၢ်မနုၤလဲၣ်နၤ, ဒီးနတၢ်ပိၢ်နတၢ်တဲမ့ၢ်အိၣ်ဒီးတဲမၢဖံ. အအံၤနီၤ မၤတဘၣ်ဘၣ် တဲဝဲတၢ်လံၤဖိနီၤ, ခါကန့ၣ်ဒုးဖံဒုးနီၤ ဖံသးပှၢ်လံနီၤ, ဖံဒုးကအိၣ်မူဆံးဂ့ၤဆံးမီၢ်လဲၣ်နီၤ, ဖံဒုးနီၤ ဖံတသ့ၣ်ညါဘၣ်, နၤဒုးတဲဝဲခါကန့ၣ်ဒီး တမ့ၢ်လၢနဒိၣ်တုၤနခိၣ်ပှဲၤတယဲၢ်ဘၣ်. တုၤလၢဖံမ့ၢ်သံတဘျီညါန့ၣ် ဒီးလဲၤအိၣ်က့ၤဒ်သိးလၢ စီၤပၤန့ၣ် အိၣ်တဂၤယဲၢ်နီၤ, စီၤပၤအခူဝ့ၢ်တဖျၢၣ်န့ၣ်နီၤ အိၣ်ဘူးဒၣ်လၢနတဲသဝီဃၢၤန့ၣ် တၢ်လၢစီၤပၤတဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤနီၤ, အဖံတဲအီၤန့ၣ်, တလိၣ်ဘၣ်ဖံဧၢ, ဒ်သိးလၢနမၢလီၤပိာ်ဆွဲယၤအသိးန့ၣ်န့ၣ် ယမ့ၢ်ဘၣ်လဲၤအိၣ်ဒီးတဲဝဲ ယကလဲၤအိၣ်ဒၣ်ဝဲနီၤ. အဖံဒုးမၢလီၤပာ်ဒုးဝံၤလံနီၤ. အဝဲအိၣ်ဒီးဝဲဒၣ်ဒီးအဖံဖဲန့ၣ်ဒုးကထီၣ်ဘးဒီးလၢနတဲဒီဒီလါယဲနီၤ. ကထီၣ်ဘးဒီးလၢနတဲဒီဒီလါတဘျီညါန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး ဖိၣ်ဃဲဖးခးပျၢ်အဖံန့ၣ်နီၤ သးပှၢ်ဒိၣ်ထီၣ်ဒိၣ်ထီၣ်တဘျီညါန့ၣ် အဖံန့ၣ် အတၢ်သံသဒၣ်ကွံာ်အီၤလံနီၤ. တုၤလၢအဖံသံသဒၣ်ကွံာ်အီၤတဘျီညါန့ၣ်ဒီး ဖိၣ်ဃဲဖးခးပျၢ်န့ၣ် ဝဲကွၢ်လီၤဒီးအဖံတဂၤန့ၣ်နီၤ ပှၤဝဲဟီၣ်လဲၤလိၤနီၤ မၤတသ့မၤတဘၣ်ဘၣ် ကစၢ်ဒုးနီၢ်ဆံးဒံးနီၤ. ကလဲၤကိးပှၤကညီလၢဒူပူၤသဝီပူၤနီၤ လဲၤကိးဒၣ်ဒုးတဘူၣ်ယဘၣ်နီၤ. အဝဲဆိကမိၣ်တၢ်ဒုး ယကဘၣ်မၤဒ်လဲၣ် ယဖံတဂၤနီၤ ယကလဲၤခူၣ်လီၤဒီး ယကၠီဒီးကၠီတန့ၢ်တဲဝဲ. ဝဲဆိကမိၣ်ထီၣ်ဝဲဒၣ် အၢ တၢ်ဒုးယကဘၣ်မၤညီကျဲလၢအညီတဘိဧါဒီးနီၤ. ဝဲစံၣ်လီၤဝဲဒၣ်လၢဒၢးပူၤနီၤ ဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤဒုးဝံၤလံ. ဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤဝံၤတဘျီညါန့ၣ်နီၤ အဖံကၠိၣ်ဒုးအိၣ်လၢနတဲလၢဒဲပူၤန့ၣ် ဖဲလၢအဖံကၠိၣ်အိၣ်လၢဒဲပူၤတဘျီညါန့ၣ်နီၤ ဝဲဒွဲၣ်ထီၣ်ကွံာ်ဝဲဒၣ်အဒဲဖဲန့ၣ်နီၤ. ဝဲဒွဲၣ်ထီၣ်ကွံာ်ဒၣ်အဒဲဖဲန့ၣ်ဒီး ပှၤတထံၣ်ညါန့ၣ်နီၤ မ့ၢ်အဖံကၠိၣ်မ့ၢ်အဒဲဒုး လဲၤပျီယၤနီၤ. တထံၣ်ညါတုၤလၢဝဲဒွဲၣ်ထီၣ်ဝံၤတဘျီညါန့ၣ် ဝဲအိၣ်ခိးဝဲဒၣ်တုၤလၢမ့ၣ်အူလီၤပ့ၤဝဲန့ၣ် အဝဲဃၣ်ခိၣ်န့ၣ်ဒုးဝဲဟးလီၤ. နတဲဖိၣ်ဃဲဖးခးပျၢ်န့ၣ်ဒုး အဝဲဟးဒုးနီၤ ဒ်သိးလၢအဖံမၢလီၤအသိးဒုး ဝဲကလဲၤဝဲဒၣ်ဒ်သိးလၢ စီၤပၤခူဝဲန့ၣ်နီၤ. အဝဲဟူးထီၣ်ဒီးဝဲလဲၤလီၤ. အဝဲလဲၤလဲၤဒီးဝဲလဲၤတုၤလၢ နတဲဒူပူၤသဝီပူၤန့ၣ် ပှၤဒူဖိပှၤသဝီဖိထံၣ်ထီၣ်န့ၣ် ဒီးတၢ်စး နကလဲၤဖဲလဲၣ်နီၤ တဲဝဲဖိဒိၣ်ဖိၣ်ဃဲ ပှၤသ့ၣ်ညါဘၣ် ဒီးသးဆိကမိၣ်လၢသးကလဲၤညီလၢဘၣ်ဃးလၢကစၢ်စီၤပၤ အခူဝ့ၢ်နီတထံၣ်ဖိဧါနီၤ တဲဝဲ. ဒီးပှၤစးဖိဒိၣ်ဖိၣ်ဃဲ နကလဲၤဒ်သိးလၢဘၣ်ဃးလၢကစၢ်စီၤပၤအခူဝ့ၢ်ဒီး နကလဲၤမၤတၢ်မံၤမံၤဧါ တဲဝဲ. ဒီးတၢ်လၢယဖံမၢလီၤယၤဒီးနီၤ ယဖံန့ၣ် ဒီးမၢယလဲၤအိၣ် ဒ်သိးလၢဘၣ်ဃးဒီးကစီၤပၤ, ယဆိကမိၣ်သးလၢယကလဲၤဃ့အိၣ်ပၠးဒီးကစီၤပၤတထံၣ် ဒီးမ့ၢ်ဝဲကအဲၣ်ဝဲဒၣ်ယၤနီၤ. တထံၣ်ညါန့ၣ်နီၤ ဖိၣ်ဃဲဖးခးပျၢ်န့ၣ်ဒီး အဝဲလဲၤဝဲဒၣ်န့ၣ် အဝဲလဲၤလဲၤန့ၣ် ပမ့ၢ်တဲလၢအဖုၣ်ဒီးနီၤ ဝဲလဲၤတုၤလၢဘၣ်ဃးလၢနတဲကစီၤပၤအခူဝ့ၢ်န့ၣ် ဝဲလဲၤတုၤဝဲဒၣ်လၢနတဲကစီၤပၤအခူဝ့ၢ်တဘျီညါန့ၣ် ဒီးကစီၤပၤပျဲၢ်ဖိဘီၣ်န့ၣ် တၢ်စးအီၤ, တမ့ၢ်ဘၣ်နီၤ ဖိဒိၣ်ဖိၣ်ဃဲ, နကလဲၤန့ၣ်ကက့ၤဖဲလဲၣ်နီၤ တဲဝဲ. အၢ တမ့ၢ်ဘၣ် တဲဝဲ ဖါတံၢ်ကစၢ်စီၤပၤပျဲၢ်ဖိဘီၣ်ဖိဧၢ, ဒီးဆိကမိၣ်သးလၢယကလဲၤလၢကစၢ်စီၤပၤအိၣ်နီတဘျီဖိဝဲ တဲဝဲ. အၢ ဒီးနီၤ တဲဝဲဒီးနမ့ၢ်လဲၤလဲၤယၤနီၤ ပှၤပျဲဝဲနုာ်ဝဲဒၣ်လၢနတဲဖိၣ်ဃဲဖးခးပျၢ်န့ၣ် တုၤလၢပှၤပျဲဝဲနုာ်ဝံၤတဘျီညါန့ၣ်နီၤ အဝဲလဲၤလၢနတဲလၢကစၢ်စီၤပၤအိၣ်န့ၣ် ဝဲလဲၤတုၤလၢနတဲကစၢ်စီၤပၤအိၣ်တဘျီညါန့ၣ်နီၤ ဝဲဘါထီၣ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤန့ၣ် တၢ်စးအီၤဒီးဘၣ်ဒီးယတၢ်မနုၤလဲၣ်နီၤ တဲဝဲ ဖိဒိၣ်ဖိၣ်ဃဲ, နဟဲလၢယအိၣ်ဒီးနီၤ နတၢ်လိၣ်တၢ်ထးအိၣ်ညီမတၤဒုလဲၣ်နီၤ တဲဝဲ. ပှၤအံၤနီၤ မ့ၢ်ဘၣ်ဃးလၢယတၢ်လိၣ်ယတၢ်ထးဒီးတဲဝဲ, လၢအဂုၤလၢအဂၤဒုတအိၣ်ဘၣ်တဲဝဲ. ဆိကမိၣ်သးလၢနီၤ ခါကန့ၣ်ဒီးယဲဒၣ်ဒီးယနီၢ်ဆံးဒံး, ယဖံးအီၣ်တသ့ ဒီးယမၤအီၣ်တသ့ဘၣ်. ဒီးလၢယဖံန့ၣ် တချုးသံဒံးဘၣ်န့ၣ်နီၤ ယဖံဒုးမၢလီၤပာ်ယၤ ဒီးမ့ၢ်ယဟဲအိၣ်ဘၣ်ဃးလၢကစီၤပၤအခူဝ့ၢ်န့ၣ်ဒီး ခါကန့ၣ်ဒီးတဲဝဲယဟဲအိၣ်လီၤတဲဝဲ. ပှၤတထံၣ်ညါန့ၣ် ဒီးကစီၤပၤတဲအီၤ နဟဲအိၣ်ဒီးမ့ၢ်လဲၣ်တဲဝဲ ဖိဒိၣ်ဖိၣ်ဃဲ, နဟဲအိၣ်ဒီးနဖံးနမၤဒုးသ့ညီမတၤဒုလဲၣ်နီၤ. သ့ၣ်ညါဝဲလဲၣ်နီၤ တဲဝဲကစၢ်စီၤပၤ ကွၢ်လၢနကဟ့ၣ်မၤယၤတၢ်ဖံးတၢ်မၤတဲဝဲ, ကွၢ်လၢနကဟ့ၣ်မၤယၤ နကဟ့ၣ်ဒုးကွၢ်ယၤကျီၢ် နကဟ့ၣ်ဒုးကွၢ်ယၤပနၢ်ဒီး ယကွၢ်သ့လီၤ မတၤသ့ၣ်တဖၣ်န့ၣ်. ကစီၤပၤန့ၣ် တၢ်တဲအီၤ ကဲ ဒီးမ့မ့ၢ်ကန့ၣ်ဒုးဂ့ၤလံ, မ့တမံၤမ့တမံၤဒီး တဲဝဲသးကဒုးကွၢ်နၤဘၣ်ဃးလၢ သးကျီၢ်န့ၣ်နီၤ ဒုတဆံတဲဝဲ မ့ၢ်နကွၢ်ဒုးကသ့ယၤတဲဝဲ. အၢ ဒီးမ့ၢ်ကွၢ်ဒုးသ့ယၤဒီးနီၤ လၢမုၢ်ဆ့ၣ်ထီၣ်ဒီးတဝီန့ၣ်နီၤ ကစီၤပၤန့ၣ်နီၤ တဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်ဒီးတဲဝဲ လဲၤဟ့ၣ်န့ၢ်ဘၣ်ဃးလၢဖိဒိၣ်ဖိၣ်ဃဲဒၣ်န့ၣ်နီၤ လဲၤဟ့ၣ်န့ၢ်အီၤလၢဘၣ်ဃးလၢကျီၢ်န့ၣ်နီၤ လၢယပာ်ကျီၢ်လၢတီၤလၢဒဲန့ၣ်တဲဝဲ. ဖိဒိၣ်ဖိၣ်ဃဲဖးခးပျၢ်န့ၣ် ဝဲပျးထီၣ်ဝဲဒၣ်ဒ်သိးလၢ ကစီၤပၤပျဲၢ်ဖိဘီၣ်ဖိခံန့ၣ် ဝဲပျးထီၣ်ဝဲဒၣ်လၢကစီၤပၤပျဲၢ်ဖိဘီၣ်ဖိခံန့ၣ် ဝဲလဲၤပျးဒၣ်လၢ နတဲလၢအစံာ်လၢအနးလၢအတီၤလၢအဒဲန့ၣ်နီၤ. အဝဲလဲၤလဲၤဒီး အဝဲလဲၤတုၤ နတဲလၢတီၤလၢဒဲန့ၣ် တုၤလၢဝဲလဲၤတုၤလၢတီၤလၢဒဲတဘျီညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် တၢ်ဟ့ၣ်န့ၢ်အီၤ အံၤနီၤ မ့ၢ်ဘၣ်ဃးလၢကျီၢ်ဒုတဆံန့ၣ်နီၤ ဝဲကဲဝဲဒၣ်ဒ်သိးလၢကစီၤပၤကျီၢ်လီၤတဲဝဲ. ဒီးဘၣ်ဃးလၢဒဲတဖျၢၣ်ဒီးကဲဒၣ်ကစီၤပၤဒဲလီၤ. ဒီးနမ့ၢ်ဟဲအိၣ်ဖဲန့ၣ်နီၤ မ့ၢ်ဘၣ်ဃးလၢဘုဘ့ၣ်ခါသးဟီန့ၣ်ဒီး ပကဟဲကၠီၤန့ၢ်နၤတဲဝဲ. အၢ ဒီးတဲဝဲဘုဘ့ၣ်ခါသးဒီးနီၤ နကဘၣ်ဟဲကၠီၤန့ၢ်ပှၤဝဲဒီး နမ့ၢ်တဟဲကၠီၤန့ၢ်ပှၤဝဲဒီးနီၤ ပကအီၣ်ဒ်လဲၣ်နၤတဲဝဲ. တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး အဝဲဃၣ်ခိၣ်န့ၣ်နီၤ ဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ် တ တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ကစၢ်စီၤပၤဟီန့ၣ် တၢ်စံးအီၤဒီး တမ့ၢ်ဘၣ် ပျဲၢ်ဖိဘီၣ်ဖိ နဟးက့ၤဒီးနီၤ တၢ်ဂ့ၢ်တၢ်ကျိၤအိၣ်ဒီးမတၤဒုလဲၣ်နၤ, တမ့ၢ်ဘၣ်နီၤ မ့ၢ်ဘၣ်ဃးလၢဖိဒိၣ်ဖိဃဲနၤန့ၣ် အဝဲတဲဒၣ်လၢ ဟးက့ၤထီၣ်လၢ ဘၣ်ဃးလၢခူလၢဝ့ၢ်ဒီးတမုာ်ဘၣ် ဒီးမ့ၢ်လဲၤကၠီၤနီၤ ဘၣ်ဃးလၢဘုဘ့ၣ်ဘုသး အံသးမုၢ်ဂ့ၤ တဲဝဲ ဝဲကမံဖဲတီၤဖဲဒဲန့ၣ်နီၤ ဝဲကအိၣ်ဝဲဒၣ်ဖဲန့ၣ်လီၤ. ဒီးဂ့ၤလံ တဲဝဲ တၢ်မ့ၢ်အိၣ်ဖဲန့ၣ် တၢ်မ့ၢ်မံဖဲန့ၣ်နီၤ တဘၣ်တၢ်နီတမံၤဘၣ်. ဝဲဟ့ၣ်လီၤဝဲဒၣ်လၢကစီၤပၤပျဲၢ်ဖိဘီၣ်ဖိဘုဘ့ၣ်ဘုသးန့ၣ်နီၤ ဟ့ၣ်လီၤဝဲဒၣ်ဝံၤတဘျီညါန့ၣ်နီၤ ဝဲဟဲဆှၢဝဲဒၣ်လၢ နတဲ ဘၣ်ဃးလၢနတဲဖိၣ်ဃဲခးပျၢ်လီၤ. အဝဲဟဲဆှၢတုၤလၢဒဲတဘျီညါန့ၣ် ဝဲတဲဒၣ် ဖိၣ်ဃဲခးပျၢ်န့ၣ် ကဲဖိဒိၣ်ဧၢနီၤ မ့ၢ်ဘၣ်ဃးလၢတၢ်အီၣ်တၢ်အီနီၤ ခါကန့ၣ်ဒုး တဲဝဲဟဲဆှၢနၤဒုးကူကူလၢလၢဝံၤလၢာ်လံ ဒီးဖါတံၢ်ဒုးကဘၣ်က့ၤကဒါက့ၤလီၤ. ဒီးတဲဝဲကန့ၣ်လီၤ ဖါတံၢ်နီၤ တဘၣ်တၢ်နီတမံၤဘၣ်. ဖိၣ်ဃဲဖးခးပျၢ်န့ၣ်နီၤ တထံၣ်ညါနီၤ ဝဲအိၣ်ဝဲဒၣ်လၢတီၤလၢဒဲန့ၣ် ဝဲကွၢ်န့ၢ်ဝဲဒၣ်နတဲကစီၤပၤကျီၢ်န့ၣ်နီၤ ကွၢ်ဝဲဒၣ်ဖဲန့ၣ်ဒုး နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ကွၢ်ဝဲဒၣ်အနံၣ်ယဲၢ်လါအဝဲဒုး ဒ်သိးလၢနတဲဖိၣ်ဃဲဖးခးပျၢ်န့ၣ်နီၤ အဝဲဒိၣ်ထီၣ်ယဲၢ်နီၤ အဝဲဒိၣ်ထီၣ်နီၤ တနံၣ်ဘၣ်တနံၣ်နီၤ အဝဲဖိသၣ်ခွါလံ တဘျီညါန့ၣ် တုၤလၢဖိသၣ်ခွါထီၣ်တဘျီညါန့ၣ်နီၤ ပှၤနီၤ မ့ၢ်ဘၣ်ဃးလၢကျီၢ်သ့ၣ်တဖၣ်န့ၣ်ဒီး တၢ်အါထီၣ်ယဲၢ်ဒီးနီၤ တၢ်အါထီၣ်တဘျီညါန့ၣ် ဝဲကွၢ်ဒၣ်ဒုးတဂၤလီၤနီၤ ကျီၢ်အဒု 20 30 န့ၣ် တဲဖိၣ်ဃဲဖးခးပျၢ်န့ၣ်နီၤ အဝဲကွၢ်တဂၤလီၤ. ဘၣ်တနံၤန့ၣ်နီၤ ဖိၣ်ဃဲဖးခးပျၢ်န့ၣ် အဝဲဟးကွၢ်ဝဲကျီၢ်ဒ်သိးလၢပှၢ်ခိၣ်လၢပှၢ်ပူၤန့ၣ်နီၤ ဝဲဟးကွၢ်ဒၣ်ကျီၢ်လၢပှၢ်ခိၣ်လၢပှၢ်ပူၤန့ၣ်နီၤ အဝဲဆ့ၣ်နီၤအိၣ်ဘှံးအိၣ်သါန့ၣ်နီၤ တၢ်ဆိကမိၣ်ဒုးထီၣ်တမံၤယဲၢ်နီၤ တၢ်ဆိကမိၣ်ထီၣ်န့ၣ် တဒံးဘၣ်ဂၤဘၣ် တၢ်ဒုးယမ့ၢ်တ့လိာ်ကွဲးဒီးလၢဘၣ်ဃးလၢပျၢ်တခိၣ်ဒီး ယမ့ၢ်ထံၣ်ဒီးတၢ်ဖိတၢ်လံၤဒုး ယမ့ၢ်ခးအီၤတဘၣ်လီၤဒုး ပိၢ်ကဘၣ်နၤနီၤ ဒ်သိးလၢဝဲဆိကမိၣ်ဝဲဒၣ်အသိးန့ၣ်နီၤ ဖိၣ်ဃဲဖးခးပျၢ်န့ၣ်ဒုး ဝဲမၤဒၣ်လီၤ. ဝဲဃုကျီန့ၢ်ဝဲဒၣ်နတဲ လၢနတဲသ့ၣ်ဖိဝၣ်ဖိန့ၣ် ဝဲဃုကျီန့ၢ်ဝဲဒၣ်သ့ၣ်ဖိဝၣ်ဖိတဘျီညါန့ၣ်နီၤ ဝဲတ့ဝဲဒၣ်ပျၢ်န့ၣ်နီၤ ဖဲလၢဝဲကွၢ်ကျီၢ်စၢၤဝဲတီၢ် အဝဲတ့ဝဲဒၣ်ဖဲန့ၣ်နီၤ ပှၤအပျၢ်ဒုးကဲထီၣ်ညီတခိၣ်ယဲၢ်နီၤ ပျၢ်တခိၣ်န့ၣ်နီၤ ဝဲဒုး ပှၤနီၤ ကနးယလီၤ ဖိၣ်ဃဲဖးခးပျၢ်တ့ဝဲဒၣ်န့ၣ် မၤဝဲဒၣ်ဒီးအဘိဒုးမူးမူးနီၢ်နီၢ်နီၤ တုၤလၢဝဲတ့ဝဲဒၣ်ပျၢ်ခိၣ်န့ၣ်ဝံၤတဘျီညါန့ၣ် အဝဲခးလိထီၣ်ဝဲဒၣ်ဖဲန့ၣ်နီၤ အဝဲခးလိထီၣ်ဒီးခးဘျၢထီၣ်ဝဲဒၣ်စုဖဲန့ၣ် ပှၤတထံၣ်ညါဒီးခးဒၣ်ဒုးဘျၢမးနီၤ တၢ်လၢဖိၣ်ဃဲဖးခးပျၢ်န့ၣ် တုၤလၢဝဲခးပျၢ်ဘျၢသ့မူးမူးနီၢ်နီၢ်တဘျီညါန့ၣ်နီၤ ပှၤတၢ်ဒုး သးမ့ၢ်ဟးကွၢ်ကျီၢ်ဒီး သးမ့ၢ်ဟးဃုအီၣ်ပၠးဒီးတၢ်ဖိတၢ်လံၤ သးမ့ၢ်န့ၢ်အီၤဒီး သးကဆှၢဒုးအီၣ်ဒ်သိးလၢဘၣ်ဃးလၢကစၢ်စီၤပၤယဲၢ်နီၤ ဝဲကွၢ်ပၠးကျီၢ်န့ၣ် ဖဲန့ၣ်ဆၢကတီၢ်န့ၣ် အဝဲဟးခးအီၣ်ဒီးတၢ်ဖိတၢ်လံၤလၢပှၢ်ခိၣ်လၢပှၢ်ပူၤန့ၣ်နီၤ ဝဲခးဝဲဒၣ်ဒီး ဝဲမ့ၢ်န့ၢ်အီၤတၢ်ဖိတၢ်လံၤလၢအဒိၣ်အထီန့ၣ်ဒီး အဝဲဟးက့ၤဆှၢန့ၢ်ဒ်သိးလၢနတဲကစၢ်စီၤပၤန့ၣ် ကစၢ်စီၤပၤဒုးတအီၣ်ဘၣ်ဘၣ်ဃးလၢတၢ်ဖိတၢ်လံၤတၢ်မံၤလၢ်လၢပှၢ်ခိၣ်ပှၢ်ပူၤနီတဘျီဒီးနီၤ ဝဲအီၣ်ဘၣ်ဝဲဒၣ်တဘျီတခီယဲၢ်န့ၣ်နီၤ ပှၤအံၤ တထံၣ်ညါန့ၣ်နီၤ ကစီၤပၤဒုးအီၣ်ဝဲဒၣ်ဝံၤနီၤ ကစီၤပၤန့ၣ် တဲထီၣ်ဝဲဒၣ်အ့ၣ်ဟ့ၣ်န့ၣ် ဖိဒိၣ်ဖိၣ်ဃဲဒီးဒုးဟဲအိၣ်ဒီးယၤဒုးပိၢ်ဘၣ်ဒီးဟီမုၢ်နီၤ ပှၤဒုးကွၢ်ပၠးဒီးကျီၢ်ဒီး အီၣ်ဘၣ်ပၠးဒီးကသူဟီၣ်ဘီၣ်လၢအဝံၣ်လၢအဆၢနီၤ ပှၤမ့မ့ၢ်လၢဖိၣ်ဃဲဖးခးပျၢ်န့ၣ်အီၤဒုးနီၤ ဖဲန့ၣ်ဆၢကတီၢ်ဒီးကစီၤပၤဒုးအဲၣ်အီၤဒိၣ်မးနီၤ ကစီၤပၤန့ၣ်နီၤ အဲၣ်အီၤဒိၣ်အတဒိၣ်န့ၣ်နီၤ ဒ်သိးလၢနတဲကစီၤပၤန့ၣ်နီၤ ဘုဘ့ၣ်ဘုသးမ့ၢ်လၢာ်ဒီးကစီၤပၤန့ၣ် ဆှၢန့ၢ်အီၤနတဲကိးလါဒဲးလီၤ. ဝဲအိၣ်ဝဲဒၣ်ဖဲန့ၣ်နီၤ ဝဲမၤဝဲဒၣ်ဒ်န့ၣ်နီၤ ဝဲကွၢ်ကျီၢ်န့ၣ် ဘၣ်တနံၤနီၤ ဝဲလဲၤကွၢ်ကျီၢ်လၢနတဲပှၢ်ယိၤပူၤယဲနီၤ ဝဲလဲၤကွၢ်ဒၣ်ကျီၢ်လၢပှၢ်ယိၤပူၤနီၤ ဝဲပျၢ်လီၤကျီၢ်ဝဲန့ၣ် ဝဲဟးဝဲဒၣ်ဖဲန့ၣ် အဝဲဟးဟးဒီးနီၤ ဝဲထံၣ်ညီလၢနတဲပှၤဒဲဖိတဖျၢၣ်ယဲ ဝဲထံၣ်လၢပှၤဒဲဖိတဖျၢၣ်နီၤ ဝဲကွၢ်စူၣ်ကွၢ်လံဝဲအ့ၣ်ဟ့ၣ် တၢ်ဒုးမ့ၢ်ပှၤကၠိပှၤကစၢ်အိၣ်နီၤ တၢ်တယာ်ဘၣ်ဘၣ်လဲၣ်နီၤ ဖိၣ်ဃဲဖးခးပျၢ်န့ၣ်နီၤ ဝဲလဲၤထီၣ်ကွၢ်နၤနီၤ အဝဲကွၢ်ကွၢ်န့ၣ် ဒီးဝဲထံၣ်ဒၣ်လၢနတဲဖုအ့သ့ဒၣ်နီၤ ဖုအ့သ့ဒၣ်န့ၣ်နီၤ ဝဲဆ့ၣ်နီၤအါထိးဝဲဒၣ်ဖဲန့ၣ်ဒုးဃဲဒၣ်နီၤ ဝဲဆ့ၣ်နီၤအါထိးဝဲဒၣ်ဖဲန့ၣ် ဝဲန့ၣ်တဘျီညါန့ၣ် ဖိၣ်ဃဲဖးခးပျၢ်န့ၣ် ဝဲလဲၤထီၣ်န့ၣ် ဝဲဘါလီၤဝဲဒၣ်လၢနတဲဖုအ့သ့န့ၣ် ဝဲဘါလီၤဝဲဒၣ်ဖုအ့သ့တဘျီညါန့ၣ် ဖုအ့သ့န့ၣ် တၢ်ကၠီၣ်ထီၣ်မဲာ်လံ တုၤလၢဖုအ့သ့န့ၣ် ကၠီၣ်ထီၣ်မဲာ်တဘျီညါန့ၣ် ဒီးဖုအ့သ့က ယဲတၢ်လံၤဖိ ဒီးနအိၣ်ဟဲဖဲလဲၣ်နၤတဲဝဲ ဖုအိၣ်ဖဲဖုတၢ်လီၢ်ဖုတၢ်ကျဲတဖၣ်ယံာ်ထီၣ်လံတဲဝဲ ဖုဒုးနီၤ တထံၣ်လၢပှၤကဟဲဟးအိၣ်ဖုနီတဂၤဒံးဘၣ် တမ့ၢ်ဘၣ်တဲဝဲဖုဧၢ ယဲဒၣ်ဒုးနီၤ ယအိၣ်ဒ်သိးလၢဘၣ်ဃးလၢကစီၤပၤအခူဝဲန့ၣ် ယဟဲကွၢ်န့ၢ်ကစီၤပၤကျီၢ်မး ယဟဲကွၢ်န့ၢ်ကစီၤပၤကျီၢ်လၢပှၢ်ခိၣ်လၢပှၢ်ပူၤဒီး သးဟးယံာ်ထီၣ်ယံာ်ထီၣ်ဒီး သးတိၢ်ညီလၢနဒဲဖျၢၣ် သးကွၢ်စူၣ်ကွၢ်လံဒီး ဆိကမိၣ်လၢပှၤကစူၤပှၤကစၢ်ဘၣ် ဟဲထီၣ်ကွၢ်ဒီးအိၣ်ညီလၢဖုအ့သ့တဂၤတဲဝဲ တထံၣ်ညါန့ၣ် ဖုအ့သ့တဲအီၤတဘၣ်တၢ်နီတမံၤဘၣ်နီၤ ဒီးမ့ၢ်ဘၣ်ဃးလၢနကျီၢ်သ့ၣ်တဖၣ်န့ၣ်မး တဲဝဲနပာ်ဖဲလဲၣ်နၤ, ဒီးမ့ၢ်ဘၣ်ဃးလၢသးကျီၢ်သ့ၣ်တဖၣ်န့ၣ် အိၣ်မးလၢတဲဝဲလၢပှၢ်ခိၣ်လၢပှၢ်ပူၤန့ၣ်မး တဲဝဲဟးဃုအီၣ်ဆူဟးဃုအီၣ်ဆါအံၤ တထံၣ်ညါန့ၣ် ဖုသ့ၣ်တၢ်တဲအီၤကဲတၢ်လံၤဖိ, မ့ၢ်ဘၣ်ဃးလၢဖုတၢ်လီၢ်ဖုတၢ်ကျဲန့ၣ်နီၤ ပှၤဟဲဒုးတတုၤနီတဘျီဒံးဘၣ်. န့ၢ်ဒၣ်တဂၤဒုးနဟဲတုၤဆိကတၢၢ်ဒုးခါကန့ၣ်ဒုး ပှၤတဲဝဲဖုဒုးကကွၢ်န့ၢ်အီၤလၢနစုတိၤနီတစဲးဖိဧါနၤတဲဝဲ, မ့ၢ်နစုတိၤဒုးနီၤ မ့ၢ်ခါဆူညါဒုးနကအိၣ်မူဘၣ်ကလဲၤကလဲၤနီၤ ဖုဒုးအဲၣ်ဒိးသ့ၣ်ညါယဲနီၤ, ခါကန့ၣ်ဒုးဖုကွၢ်ပၠးနၤတထံၣ်နီၤ ဖိၣ်ဃဲ ဒ်သိးလၢနတဲဖိၣ်ဃဲဖးခးဘျါန့ၣ် အဝဲပၠးလီၤဝဲဒၣ်အစုတိၤန့ၣ်နီၤ, အဝဲအီၣ်တလၢ်လီၤဝဲဒၣ်အစုတဘျီညါန့ၣ်နီၤ ဖုအသ့ၣ်န့ၣ်ကွၢ်နၤန့ၣ် ကွၢ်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 နီၤ, ဖုအသ့ၣ်န့ၣ်နီၤ ကွၢ်ဝံၤတဘျီညါန့ၣ်ဒီးအတၢ်စံးဆၢထီၣ်လံ ကဲ တမ့ၢ်ဘၣ် တဲဝဲတၢ်လံၤဖိနီၤ, နၤဒုးခါဆူညါန့ၣ်နီၤ နကကဲထီၣ်ပှၤကညီတဂၤလၢ ကဘၣ်ဟးမၤစၢၤတၢ်လၢ ဘၣ်ဃးလၢကစီၤပၤခူဝ့ၢ်မ့ၢ်ဂ့ၤနီၤ, လၢပှၤဒူပှၤသဝီမ့ၢ်ဂ့ၤ, တၢ်မ့ၢ်တၢ်ဒုးနီၤ ခါကန့ၣ်ဒုး ဖုဒုးနီၤကတဲနၤနီၤ နကဘၣ်မၤလိဘၣ်ဃးလၢ တၢ်ကူၣ်ဘၣ်ကူၣ်သ့လၢဖုအိၣ်, ဖုဒုးနီၤ တမၤလိပှၤကူအညီနီတဂၤဒံးဘၣ်, နၤတဂၤလီၤဆိကတၢၢ်, နဟဲတုၤလၢဖုအိၣ်လၢအဆိကတၢၢ်န့ၣ် ဒီးခါကန့ၣ်ဒုးဖုဒုးကမၤလိဘၣ်ဃးဒ်သိးနၤလၢ ဖုတၢ်သ့တၢ်ဘၣ်အိၣ်ဒီးဖုနီၤ ဖုဒုးကဟ့ၣ်လီၤနၤခဲလၢာ်လီၤ. တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲဖးခးပျၢ်န့ၣ်နီၤ ဝဲဆိကမိၣ်ဆိကမိၣ်ကွၢ်တဲဝဲဖုမ့ၢ်နီၤ, ယကမၤလိဒုးတဲဝဲ ယကမၤလိဒုးမ့ၢ်ဒၣ်ဟီနီၤ တၢ်ယၤဒုးယဟဲကဲန့ၣ်ဒ်သိးလၢ ဘၣ်ဃးလၢကစီၤပၤအပျဲၢ်, မ့တမံၤမ့တမံၤဒီးနီၤ ယကဘၣ်က့ၤသံကွၢ်ဒ်သိးလၢ ကဲဒၣ်ကစီၤပၤမ့ၢ်ဝံၤမးဒီးတဲဝဲ, ကစီၤပၤမ့ၢ်အၢၣ်လီၤယၤမးဒီး ယမ့ၢ်ဘၣ်ဟဲမၤလိဒီးတဲဝဲ ယကဟဲမၤလိ မ့ၢ်တထံၣ်ညါန့ၣ် ဖုအသ့ၣ်နီၤ တတဲပိာ်တတဲအါအီၤဘၣ်နီၤ ဖုအသ့ၣ်တၢ်အၢၣ်လီၤလီၤ. ကဲ တဲဝဲဖုနီၤ တထံၣ်ညါဒ်တဲဝဲ မုၢ်လီၤဘၣ်ထီၣ်ကယီကယီလံ ယကဘၣ်လူၤကွၢ်က့ၤဒ်သိးလၢ ယကျီၢ်သ့ၣ်တဖၣ်အံၤဒ်နီၤ. အၢဒီးဖုသ့ၣ်တီဒီး က့ၤလူၤကွၢ်က့ၤဒီးနကျီၢ်သ့ၣ်တဖၣ်န့ၣ် ခဲကိးဒီးကဟးန့ၢ်နၤဖးယံၤဖးထီ နဃုဒီးတဘၣ်ဒီးဘၣ်တဲဝဲ. အဝဲစံးဘျုးဝဲစံးဖှိၣ်ဒၣ်ဖုသ့ၣ်ဝံၤတဘျီညါန့ၣ်နီၤ အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤဒီးနီၤ အဝဲဟးက့ၤဃုက့ၤဝဲဒၣ်ဒီးအကျီၢ်န့ၣ်, ဟးက့ၤဃုက့ၤဝဲဒၣ်ဒီးအကျီၢ်န့ၣ်နီၤ ဟးက့ၤဃုဝဲဒၣ်တုၤလၢအတၢ်ဖှိၣ်တဘျီညါန့ၣ်နီၤ အဝဲဟးက့ၤမူၤဝဲဒၣ်အကျီၢ်န့ၣ် အဝဲဟးက့ၤမူၤမူၤတုၤလၢနတဲလၢအစ့ဒဲန့ၣ်, တုၤလၢဟးက့ၤတုၤလၢအစ့ဒဲဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်လၢဝဲကဲတံၢ်ကျီၢ်တဝံၤလံနီၤ. ဝဲကဲတံၢ်ကျီၢ်ဝံၤတဘျီညါန့ၣ် ဒီးဝဲက့ၤထီၣ်ဝဲဒၣ်လၢ တဲကစီၤပၤခူပူၤဝ့ၢ်ပူၤန့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲကစီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစီၤပၤအိၣ်တဘျီညါန့ၣ် ဒီးကစီၤပၤဒီးတၢ်စးတဘၣ်ဒီးယတၢ်မနုၤလဲၣ်နၤတဲဝဲဖိဒိၣ်, တဒံးဘၣ်ဂၤဘၣ် တဲဝဲဖါတံၢ်ဧၢနီၤ, ယဟးက့ၤလၢနအိၣ်ဒီးတဲဝဲ ယတၢ်ပိာ်ယတၢ်တဲဒီးနၤဒုးအိၣ်ညီတစဲးဖိတဲဝဲ, ဒီးလိၣ်ဝဲလဲၣ်နၤတဲဝဲဖိဒိၣ်ဖိၣ်ဃဲ နတၢ်ပိာ်နတၢ်တဲမ့ၢ်အိၣ်ဒီးတဲယၤနီၤ, ဒ်သိးလၢဖါတံၢ်ဒုးတဲဝဲ ဒ်သိးလၢဖါတံၢ်ဒုးနီၤ တတဲနၤတၢ်နီတမံၤဘၣ်တဲဝဲ, တဒံးဘၣ်ဂၤဘၣ် တဲဝဲဖါတံၢ်စီၤပၤဧၢ, ဖဲလၢယကွၢ်န့ၢ်နကျီၢ်ဆၢကတီၢ် ယဟးကွၢ်ကျီၢ်လၢပှၢ်ခိၣ်လၢပှၢ်ပူၤဒ်သိးလၢပှၢ်ဖးဒိၣ်ပူၤဆၢကတီၢ်န့ၣ်ဒီးတဲဝဲ, ယလဲၤတၢ်န့ၣ်ဒီးယတိၢ်ဒီးလၢဖုအ့သ့တဂၤတဲဝဲ, ယတိၢ်လၢဖုအ့သ့တဂၤန့ၣ်နီၤ ဖုအ့သ့တဂၤန့ၣ်နီၤ ပှၤအဝဲတဲယၤမး, နၤဒုးတဲဝဲနကဘၣ်ဟဲမၤလိတၢ်လၢဘၣ်ဃးလၢယအိၣ် ဖုန့ၣ်ကမၤလိနၤဘၣ်ဃးလၢတၢ်ကူၣ်ဘၣ်ကူၣ်သ့, ဒ်သိးလၢတၢ်သ့တၢ်ဘၣ်အိၣ်ဒီးဖုအသိးန့ၣ်တဲဝဲ အဝဲကမၤလိယၤခဲလၢာ်မး, ဒီးယတဲအီၤမး မ့တမံၤမ့တမံၤဒီးယၤဒီးယအၢၣ်လီၤနၤတသ့တဘၣ်ဖုဧၢ, ယကဘၣ်က့ၤကးဒ်သိးလၢယဖါတံၢ်စီၤပၤဒၣ်, ယဖါတံၢ်စီၤပၤမ့ၢ်အၢၣ်လီၤယၤမးဒီးတဲဝဲ ယမ့ၢ်ဘၣ်ဟဲဒီးနီၤ ယဟဲကသ့လီၤ, ဒ်သိးလၢ တဲကစၢ်စီၤပၤမး တဲဝဲ နကတဲယၤဒ်လဲၣ် တဲဝဲဖါတံၢ်ကစၢ်စီၤပၤ တထံၣ်ညါန့ၣ်ဖါတံၢ်စီၤပၤန့ၣ်နီၤ တယၤတယၤပှၢ်တဲဝဲ, ဖါတံၢ်ဒုးတဲနၤဒ်အဂၤဒုးတသ့ဘၣ် တဲဝဲဖိဒိၣ်နီၤ, တၢ်သ့ၣ်တဖၣ်န့ၣ်ဒုး တဲဝဲနမ့ၢ်မၤလိဒုးဂ့ၤလီၤနီၤ တၢ်ကီတၢ်ခဲဒုးတအိၣ်ဘၣ်တဲဝဲ, ဒီးနမ့ၢ်လဲၤမၤလိဒီးလဲၤမၤလိယၤနီၤ ဖါတံၢ်ဒုးတဲဝဲ တတြီနၤဘၣ်နီၤ ပှၤတထံၣ်ညါန့ၣ်ဒီး ဖိၣ်ဃဲဖးခးပျၢ်န့ၣ် အဝဲသူၣ်ခုဝဲသးခုယၤနီၤ အဝဲစံးဘျုးဝဲစံးဖှိၣ်ဝဲဒၣ်နတဲကစၢ်စီၤပၤန့ၣ်, ကဲဒီးတဲဝဲမ့မ့ၢ်ယၤန့ၣ်ဒုး တဲဝဲဖါတံၢ်ကစၢ်စီၤပၤဧၢ, တုၤလၢသးမၤလိမ့ၢ်ဝံၤမ့ၢ်စ့မးဒီးတဲဝဲ သးမ့ၢ်ဘၣ်ဟးက့ၤကွၢ်ဒၣ်က့ၤကျီၢ်ဒီးတဲဝဲ သးကဟးက့ၤ တဘၣ်တၢ်နီတမံၤ တဲဝဲဖိဒိၣ်ဖိၣ်ဃဲ, လဲၤတခီနီၤ တၢ်သ့ၣ်တဖၣ်န့ၣ်ဒုးဂ့ၤလၢနဂီၢ်လီၤတဲဝဲ, တထံၣ်ညါန့ၣ်နီၤ အဝဲဟးက့ၤဒၣ်လၢနတဲအဒဲနီၤ, တုၤလၢနတဲဝဲဟးက့ၤတုၤလၢအဒဲတဘျီညါန့ၣ် အဝဲဖီအီၣ်အဝဲတ့ၤအီၣ်နီၤ, အဝဲအီၣ်မ့ၤအီထံဝံၤတဘျီညါန့ၣ်ဒုးဝဲမံ လၢမုၢ်ဆ့ၣ်ထီၣ်ဒီတဂီၤနီၤ ဖိၣ်ဃဲဖးခးပျၢ်န့ၣ်ဒီး အဝဲဟးထီၣ်နီၤ ကတဲာ်ကတီၤထီၣ်ဒၣ်တၢ်ဘိၣ်ဒၣ်တၢ်စၢၤဒုးနတဲမူးမူးနီၢ်နီၢ်လီၤ. ကတဲာ်ကတီၤထီၣ်ဝဲဒၣ်ဝံၤတဘျီညါန့ၣ်နီၤ ပှၤတထံၣ်ညါန့ၣ်ဒီး အဝဲစံၣ်လီၤက့ၤဒၣ်လၢ နတဲကစီၤပၤဒဲတဖျၢၣ်န့ၣ်အပူၤန့ၣ်နီၤ. ဝဲစံၣ်လီၤက့ၤဝဲဒၣ်လၢကစီၤပၤဒဲတဖျၢၣ်န့ၣ်အပူၤဒီး ဝဲလဲၤလီၤ. အဝဲလဲၤလဲၤဒၣ်န့ၣ် ဒီးပမ့ၢ်တဲလၢအဖုတကပၤန့ၣ်ဒီး အဝဲလဲၤတုၤလၢနတဲဖုအသ့ၣ်အိၣ်န့ၣ် ဝဲလဲၤတုၤဝဲဒၣ်လၢဖုအသ့ၣ်အိၣ်န့ၣ်ဒီး အဝဲဘါထီၣ်ဝဲဒၣ်ဖုအသ့ၣ်န့ၣ်နီၤ. တထံၣ်ညါန့ၣ်ဒီးဖုအသ့ၣ်စံး, ကဲ တၢ်လံၤနဟဲတုၤလံမး တထံၣ်ညါ. တဲဝဲ တၢ်တထံၣ်ညါဒီးသးဟဲတုၤလံ အဖုတဲဝဲ. ဒီးမ့ၢ်ဘၣ်ဃးလၢနကဲစးလၢကစၢ်စီၤပၤမး တဲနၤဒ်လဲၣ်တဲဝဲ. ဒ်သိးလၢကဲဒၣ်ကစၢ်စီၤပၤန့ၣ်နီၤ တပိာ်ယၤနီတမံၤဘၣ် ဒီးတတဲယၤနီတမံၤဘၣ်ဒီး အဝဲအၢၣ်လီၤယၤမုၢ်မုၢ်နီၢ်နီၢ်တဲဝဲ. အဝဲတူၢ်လိာ်ဝဲဒၣ်ဒီးယဟဲလီၤတဲဝဲ. ဒီးခီဒီး ယတဲအီၤလၢယမၤလိတၢ်ကူၣ်ဘၣ်ကူၣ်သ့မ့ၢ်ဝံၤမးဒီး ယကက့ၤဒၣ်က့ၤလၢနအိၣ်နီၤ. ဂ့ၤလံ တထံၣ်ညါလီၤန့ၣ် ဖိၣ်ဃဲဖးခးပျၢ်န့ၣ်ဒီး အဝဲအိၣ်ဒၣ်ဒီးဖုအသ့ၣ်ဖဲန့ၣ်နီၤ ကဲန့ၢ်ဝဲဒၣ်ဖုအသ့ၣ်အပျဲၢ်န့ၣ်နီၤ မၤစၢၤဝဲဒၣ်ဖုအသ့ၣ်တၢ်န့ၣ်နီၤ ထီၣ်ဘးဝဲဒၣ်ဖဲန့ၣ်ဒီး တဲပှဲၤထီၣ်ညီတနံၣ်ယဲ. တုၤလၢပှဲၤထီၣ်တနံၣ်အီၤန့ၣ် ဖုအသ့ၣ်ကွၢ်ဝဲနီၤ ဖိသၣ်ဝဲဒီးနီၤ မ့ၢ်ဖိသၣ်လၢနၢ်လိၤနီၤ မ့ၢ်ဖိသၣ်လၢတဲဝဲ မ့ၢ်ပှၤတဂၤလၢ အိၣ်ဒီးတဲဝဲတၢ်ဂုာ်ကျဲးစၢးဖံးတၢ်မၤတၢ်ဒ်လၢပှဲၤလီၤနီၤ. ပှၤတဂၤဒီး မ့ၢ်ဘၣ်ဃးလၢနီၤ ဖိၣ်ဃဲဖိတဂၤဒီးနီၤ ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့နီၤ တၢ်သ့တၢ်ဘၣ်အိၣ်ဒီးယၤဒီး ယကဟ့ၣ်လီၤမၤလိအီၤခဲလၢာ်လီၤ. ကဲ တၢ်လံၤဖိတဲဝဲ ခဲမုၢ်ဆ့ၣ်ဒီး မ့ၢ်ဘၣ်ဃးလၢ ဖုကမၤလိနၤတၢ်သ့ၣ်တဖၣ်န့ၣ် တဲဝဲဖုကစးထီၣ်လီၤ. ဒီးဖုကွၢ်လၢနၤလီၤတဲဝဲ ဒီးနမ့ၢ်စးထီၣ်ဒီးစးထီၣ်ယၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤတထံၣ်ညါလၢဖုအသ့ၣ်န့ၣ် စးထီၣ်မၤလိဝဲဒၣ်လံနီၤ. မၤလိဝဲဒၣ်ဖိၣ်ဃဲန့ၣ်နီၤ တပတီၢ်ဝံၤတပတီၢ် တပတီၢ်ဝံၤတပတီၢ်နီၤ ဖိၣ်ဃဲန့ၣ်ဒီးမၤလိတၢ်ဖဲဖုအသ့ၣ်အိၣ်ဖဲန့ၣ်ဒီးနီၤ ထီၣ်ဘးညီနတဲတဘျုးနံၣ်တဘျုးလါယဲနီၤ ကယဲၢ်မ့ၢ်နီၤ တၢ်သ့တၢ်ဘၣ်လၢအိၣ်ဒီးဖုအသ့ၣ်နီၤ တၢ်အူတၢ်ပီမ့ၢ်ဂ့ၤနီၤ တၢ်ခးချံခးပျၢ်မ့ၢ်ဂ့ၤနီၤ ကယဲၢ်မ့ၢ်လၢ တၢ်သ့တၢ်ဘၣ်အိၣ်ဒီးဖုအသ့ၣ်န့ၣ် ဝဲဟ့ၣ်လီၤမၤလိဝဲဒၣ်နတဲခဲလၢာ်ကၠီပျီလီၤ. တထံၣ်ညါန့ၣ်ဒုး ဖိၣ်ဃဲဖးခးပျၢ်န့ၣ်ဒုး ဝဲမၤလိတၢ်လၢဖုအသ့ၣ်အိၣ်န့ၣ်ဒီးနီၤ ပှၤထီၣ်ဘးညီ 3 နံၣ်ယဲ လၢတၢ် 3 နံၣ်န့ၣ်အတီၢ်ပူၤန့ၣ် ဖိၣ်ဃဲဖးခးပျၢ်န့ၣ်ဒီး မၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးသ့လၢာ်လံနီၤ. မၤလိဝဲဒၣ်သ့လၢာ်တဘျီညါန့ၣ်နီၤ ပှၤဖုအသ့ၣ်နီၤ ဟ့ၣ်လီၤဝဲဒၣ်လၢ ဘၣ်ဃးလၢပျၢ်န့ၣ်လၢအသီတခိၣ်နီၤ လၢဖုအသ့ၣ်ကစၢ်တ့န့ၢ်ဝဲဒၣ်န့ၣ်နီၤ ပှၤတထံၣ်ညါဒီး ဖုသ့ၣ်တဲအီၤ ကဲတၢ်လံၤဖိနီၤ ခါက့ၤန့ၣ်ဒုး နဟဲမၤလိတၢ်ဒီးဖုဒုးပှဲၤထီၣ်လံတဲဝဲ. နဟဲမၤလိတၢ်ဒီးဖုဒုးပှဲၤထီၣ်လံဒီး ဖုဒုးဟ့ၣ်နၤလၢတၢ်ဂုၤတၢ်ဂၤဒုး ဖုဟ့ၣ်နၤတန့ၢ်ဘၣ်. ဖုဒုးကဟ့ၣ်လီၤနၤလၢ ဘၣ်ဃးလၢပျၢ်တခိၣ်အံၤလီၤတဲဝဲ. တၢ်လၢပျၢ်တခိၣ်န့ၣ်နီၤ နကဘၣ်ခးဒ်သိးလၢတၢ်ဒူတၢ်ကိးမ့ၢ်ဂ့ၤနီၤ ဒ်သိးလၢနီၤ တၢ်အိၣ်ဒီးအဝံအနါမ့ၢ်ဂ့ၤ တဲဝဲဒီး နကဘၣ်သူအီၤလီၤနီၤ ပျၢ်တခိၣ်. တထံၣ်ညါန့ၣ်နီၤ အဝဲဘါလီၤဝဲဒၣ်ဖုအသ့ၣ်န့ၣ်ဒီး အဝဲစံးဘျုးစံးဖှိၣ်ဝဲဒၣ်ဖုအသ့ၣ်န့ၣ်နီၤ တုၤလၢဝဲစံးဘျုးဝဲစံးဖှိၣ်ဝဲဒၣ်ဖုအသ့ၣ်ဝံၤတဘျီညါန့ၣ်ဒီး အဝဲတဲဒၣ်ဖုသ့ၣ်န့ၣ် ကဲဖုဧၢနီၤ ယၤဒုးဘၣ်ဒီးဒုး ယဟဲအိၣ်ဒီးနၤဒုးဖးယံာ်လံ ဒီးခါက့ၤန့ၣ်ဒုး ယကဘၣ်က့ၤကဒါက့ၤဒ်သိးလၢကစီၤပၤအခူဝ့ၢ်လီၤ. ဒီးတဲဝဲတၢ်လံၤဖိဒီး တမ့ၢ်က့ၤတက့ၢ်ယၤနီၤ တဘၣ်တၢ်နီတမံၤဘၣ်. ဖိၣ်ဃဲဖးခးပျၢ်န့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒီး အဝဲဟးက့ၤတုၤလၢနတဲဒ်သိးလၢကစီၤပၤအိၣ်န့ၣ် တုၤလၢအဝဲဟးက့ၤတုၤလၢကစီၤပၤအိၣ်တဘျီညါနီၤ ပှၤကစီၤပၤကွၢ်အ့ဟ့ၣ် ဖိဒိၣ်ဖိၣ်ဃဲဒီး ဟးက့ၤဝံမး ဟးက့ၤဝံမးဒီးပျၢ်တခိၣ်ဒီးကနးနီၤ ပှၤတဂၤဒီး တထံၣ်ညါန့ၣ် ဒီးကစီၤပၤကဒီးဖဲလဲၣ်နၤ တဲဝဲဖိဒိၣ်ဖိၣ်ဃဲ နလဲၤမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီး ခါက့ၤန့ၣ်ဒုးလၢပှဲၤထီၣ်ဘးလံဧါ. ဝဲတဲဝဲဒၣ်ဒ်သိးလၢ နတဲကစၢ်စီၤပၤန့ၣ် တဲဝဲဖါတံၢ်ကစၢ်စီၤပၤဧၢ, မ့ၢ်ဘၣ်ဃးလၢ တၢ်သ့တၢ်ဘၣ်လၢအိၣ်ဒီးဖုအသ့ၣ်သ့ၣ်တဖၣ်န့ၣ်ဒီး သးမၤလိန့ၢ်ဒုးဝံၤလၢာ်လံ, ဒီးဖုအသ့ၣ်ဒုးနီၤ ဟ့ၣ်လီၤယၤဒုး လၢလၢပှဲၤပှဲၤလီၤနီၤ. ခါက့ၤန့ၣ်ဒုး တဲဝဲ ပှၤနီၤ ယၤဒုးနီၤ ယကဘၣ်အိၣ်က့ၤလၢ တဲဝဲလၢနခူပူၤလၢနဝ့ၢ်ပူၤဒီး ယကဘၣ်ကဲထီၣ်က့ၤလၢနပျဲၢ်လီၤ, ဒီးယကဘၣ်ဟးစၢ်န့ၢ်နခူနဝ့ၢ်ဒီး တဲဝဲ တနံၤန့ၣ်သၢဘျီနီၤ, တနံၤန့ၣ်သၢဘျီကိးမုၢ်နံၤဒဲးလီၤ တဲဝဲ. နခူနဝ့ၢ်န့ၣ် ခဲကီးဒီး ဘၣ်သ့ၣ်သ့ၣ်န့ၣ် ကလီၤဘၣ်ဒီးတၢ်ကီတၢ်ခဲ တဲဝဲ. ဝဲမ့ၢ်လၢယအိၣ်အံးဆွဲကွၢ်ဆွဲကၠီနၤယဲ တဲဝဲ နခူနဝ့ၢ်ဖျၢၣ်ဖုအသ့ၣ်န့ၣ် ဝဲမၢလီၤပာ်ယၤယါန့ၣ်မး. ဂ့ၤလံ တဲဝဲဖိဒိၣ်ဖိၣ်ဃဲ, မ့ၢ်အိၣ်ဒ်သိးတၢ်တဲနမ့ၢ်အံးဆွဲကွၢ်ဆွဲန့ၣ်နီၤ တဘၣ်တၢ်နီတမံၤဘၣ်နီၤ. ဖိၣ်ဃဲနီၤ ဖဲန့ၣ်ဆၢကတီၢ်န့ၣ် အဝဲတကွၢ်ကျီၢ်လၢၤဘၣ်, ဒီးဝဲအိၣ်ဝဲဒၣ်လၢတဲကစီၤပၤခူဝ့ၢ်န့ၣ်နီၤ. ဝဲအိၣ်ဝဲဒၣ်လၢကစီၤပၤခူဝ့ၢ်န့ၣ် ဒီးဝဲအံးဆွဲကွၢ်ဆွဲန့ၢ်ဝဲဘၣ်ဃးလၢနတဲကစီၤပၤခူဝ့ၢ်န့ၣ် ဝဲဟးစၢ်ကွၢ်ဒၣ်မးမးလီၤနီၤ. အဝဲဟးစးကွၢ်ဝဲဒၣ်ဖဲန့ၣ်နီၤ, ဟးစးကွၢ်ဝဲဒၣ်ဖဲန့ၣ်ဒီး ပှၤတဲတနံၤဘၣ်တနံၤနီၤ, တနံၤဘၣ်တနံၤ, ဒ်သိးလၢနတဲကစီၤပၤအခူအဝ့ၢ်နီၤ, လၢဃၣ်ဃၢၤတဖျၢၣ်ယဲနီၤ, တၢ်လၢကစီၤပၤအခူအဝ့ၢ်လၢဃၣ်ဃၢၤတဖျၢၣ်န့ၣ်ဒုး တဒံးဘၣ်ဂၤဘၣ်နီၤ, မ့ၢ်ဘၣ်ဃးလၢနတဲကစီၤပၤတၢ်န့ၣ် အဝဲဟးက့ၤဘုၣ်ဝဲဒၣ်နတဲထိၣ်ဖးဒိၣ်အဒံတဖျၢၣ်ယဲ, တုၤလၢဝဲဟးက့ၤဘုၣ်ဝဲဒၣ်ထိၣ်ဖးဒိၣ်တဖျၢၣ်န့ၣ်အဒံဝဲန့ၣ်, တုၤလၢအတၢ်ဖးထီၣ်ဝဲန့ၣ်နီၤ, တုၤလၢအတၢ်နီၢ်ဒိၣ်ထီၣ်တဘျီညါန့ၣ်ဒုး ပှၤတထံၣ်ညါဒုးကစီၤပၤန့ၣ်ဒုး ဘၣ်ပျံၤတၢ်ဘၣ်ဖုးတၢ်နီၤ, ဘၣ်ဃးလၢထိၣ်တဘ့ၣ်န့ၣ်ဒီးဟးက့ၤအီၣ်က့ၤဝဲဒၣ်လၢ နတဲကစီၤပၤန့ၣ် အပျဲၢ်ဖိဘီၣ်ဖိန့ၣ်နီၤ, ကစီၤပၤန့ၣ်နီၤ ဘၣ်အိၣ်ပှဲၤနတဲတၢ်သူၣ်ကိၢ်သးဂီၤလီၤနီၤ. ဘၣ်တနံၤန့ၣ် ဝဲကိးဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ်, အဝဲကိးဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိတမ့ၢ်ဘၣ်အံၤနီၤ, သုဟဲဝဲလၢယအိၣ်တထံၣ်ဧဲနီၤ, တုၤလၢအပျဲၢ်ဖိဘီၣ်ဖိန့ၣ် ဟဲဖှိၣ်တုၤလၢာ်တဘျီညါန့ၣ် တဒံးဘၣ်ဂၤဘၣ်, တဲဝဲပျဲၢ်ဖိဘီၣ်ဖိဧၢနီၤ, ပမ့ၢ်အိၣ်ကၢ်ရုရုနီၤ ထိၣ်ဖးဒိၣ်တဘ့ၣ်န့ၣ်နီၤ, အဝဲဟးက့ၤအီၣ်တူၢ်အီၣ်ကလီၤပှၤဒုးလၢာ်လီၤ. ခါကန့ၣ်ဒုး တဲဝဲကဘၣ်မၢလီၤသုလၢ သုကဘၣ်ဟးဃုဒ်သိးလၢပှၤဒုးတၢ်သ့, ပှၤဒုးတၢ်ဖျဲးနီတဂၤဒုး တဲဝဲ. ပှၤတထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ် ဒီးတၢ်တဲအီၤ, မ့ၢ်တဲဝဲဖါတံၢ်စီၤပၤ, နမၢပဟးဃုဒ်သိးလၢ ပှၤဒုးတၢ်သ့ ပှၤဒုးတၢ်ဖျဲးန့ၣ်နီၤ, မ့ၢ်ဒ်သိးလၢ ပကဘၣ်လဲၤဃုညီဖဲလဲၣ်နၤ တဲဝဲ. ပှၤဒီးနဟးကးဝဲဒ်သိးလၢ ပှၤသဝီတဖျၢၣ်တဖျၢၣ်န့ၣ်နီၤ ပကတဲဘၣ်နၤဝဲဒုး, တထံၣ်ညါန့ၣ် ဝဲတဲလီၤဝဲဒၣ်အပျဲၢ်ဖဲန့ၣ်ဒုးဝံၤလံ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိဒီးကတဲာ်ကတီၤထီၣ်သးဒီးဝံၤလံနီၤ, မၢလီၤဝဲဒၣ်အပျဲၢ်ဖိဖဲန့ၣ်ဒီးအိၣ်ညီနတဲယဲၢ်ဂၤယဲၢ်နီၤ. မၢလီၤဝဲဒၣ်ယဲၢ်ဂၤန့ၣ် ဒီးတၢ်လဲၤဝဲဒၣ်န့ၣ် အတၢ်လဲၤလဲၤတၢ်ဒုးလဲၤတုၤလီၤဝဲလၢ တဲ ဖိၣ်ဃဲခးပျၢ်န့ၣ်နီၤ အသဝီတဖျၢၣ်န့ၣ်ယဲၢ်, လဲၤတုၤဝဲဒၣ်ဖဲန့ၣ် ဒီးလဲၤကးဒၣ်လၢပှၤဒူဖိပှၤသဝီဖိ ဒီးတဲဝဲတမ့ၢ်ဘၣ်အံၤနီၤ ဒူဖိသဝီဖိ ဒီးဖဲသုအိၣ်သဝီတဖျၢၣ်အပူၤဒီး မ့ၢ်ဘၣ်ဃးလၢပှၤဒုးတၢ်ဖျဲးဒုးတအိၣ်ယၤနၤ တဲဝဲ. ဒီးတဲဝဲမ့ၢ်ဘၣ်ဃးလၢပှၤဒုးတၢ်ဖျဲးဒုးနီၤ အိၣ်တအိၣ်အခါန့ၣ်ဒုးနီၤ ယတသ့ၣ်ညါလီၤတံၢ်ယဲၢ်ဘၣ်. မ့တမံၤမ့တမံၤဒီး နလဲၤကးဝဲဒ်သိးလၢ ဘၣ်ဃးလၢကစီၤပၤအခူဝ့ၢ်ဒံး, မ့ၢ်ဘၣ်ဃးလၢ ကစီၤပၤအခူဝ့ၢ်ဒီးအပျဲၢ်ဖိဒီးအိၣ်ညီဒီဒူၣ်ဒီထၢညါဒီး ဘၣ်သ့ၣ်သ့ၣ်ဒီး လၢအဒုးတၢ်ဖျဲးဒုးကအိၣ်ယၤဒုးနီၤ ပတဲလီၤတံၢ်နၤတဘၣ်ဘၣ်မး. ကစီၤပၤအပျဲၢ်ဖိဘီၣ်ဖိဖဲန့ၣ်ဆၢကတီၢ်န့ၣ် အဝဲဝံၣ်ထီၣ်ခိၣ်ဒီး အဝဲလဲၤထီၣ်ဒၣ်လၢ နတဲ စီၤပၤအခူဝ့ၢ်န့ၣ် ဝဲလဲၤထီၣ်ဝဲဒၣ်လၢစီၤပၤအခူဝ့ၢ်န့ၣ်နီၤ အဝဲလဲၤလဲၤတုၤလၢနတဲကစၢ်စီၤပၤအိၣ်န့ၣ်, တုၤလၢဝဲလဲၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ဝဲကးဒၣ်ကစၢ်စီၤပၤန့ၣ် ဒီးတမ့ၢ်ဘၣ်အံၤနီၤ တဲဝဲ ဖါတံၢ်ကစၢ်စီၤပၤဧၢ, ဒီးခါကန့ၣ်ဒုး ဒ်သိးလၢယကစၢ်စီၤပၤအခူဝ့ၢ်န့ၣ်ဒီး လီၤဘၣ်တၢ်ကီတၢ်ခဲ တဲဝဲ. ခါကန့ၣ်ဒုး ပျဲၢ်ဖိဘီၣ်ဖိဒီးသံတဘူၣ်ကလၢာ်ထီၣ်လံ တဲဝဲ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲနတၢ်န့ၣ်, ယတသ့ၣ်ညါယဲၢ်ဘၣ် တဲဝဲ. မ့ၢ်ဘၣ်ဃးလၢနီၤ အဝဲဘုၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ်ဝံၤတဘျီညါန့ၣ်ဒုးနီၤ, အတၢ်ဒိၣ်ထီၣ်တထံၣ်ညါဒီးဟးက့ၤအီၣ်ဝဲဒၣ်နတဲအပျဲၢ်နီၤ တနံၤတဂၤတနံၤတဂၤဒုးကိးမုၢ်နံၤလီၤ တဲဝဲ. တထံၣ်ညါဝဲဒုးနီၤ မၤတသ့မၤတဘၣ်ဘၣ် တဲဖိ, ဒ်သိးလၢနတဲကစၢ်စီၤပၤန့ၣ်နီၤ ကွၢ်တဲဝဲတၢ်ဒုး, ယမ့ၢ်ဘၣ်မၤစၢၤနၤဒုး ယမၤစၢၤနၤသ့ အတၢ်မ့ၢ်တၢ်ယၤဒုး ယတလဲၤဘၣ် ဒီးမ့တမံၤမ့တမံၤဒီး ယကမၢလီၤလၢ ဘၣ်ဃးလၢယဖိဒိၣ်န့ၣ်အိၣ်တဂၤတဲဝဲ, ဒီးဖဲလဲၣ်နၤနဖိဒိၣ်အိၣ်တဲဝဲ. အိၣ်ဝဲဒီးနီၤ, တထံၣ်ညါန့ၣ် ဝဲကိးကဒါလၢ နတဲဖိဒိၣ်ဖိၣ်ဃဲန့ၣ်နီၤ ကဲ တဲဝဲဖိဒိၣ်ဖိၣ်ဃဲ, နဟဲဃီၤကွၢ်လၢဖါတံၢ်အိၣ်တဘျီတဲဝဲ ဒီးဖါတံၢ်ဒုးကပိာ်တၢ်ကတဲအီၤဒီးနၤဒုးနီတစဲးဖိတဲဝဲ, အဝဲဟဲဃီၤဒၣ်လၢ နတဲဖါတံၢ်ကစၢ်စီၤပၤအိၣ်န့ၣ်နီၤ, ဝဲဟဲဃီၤဝဲဒၣ်တုၤတဘျီညါန့ၣ်ဒီး ပှၤတဲဝဲဘၣ်လဲၣ်နၤ ဖါတံၢ်နကိးယၤ, ဖါတံၢ်ကိးနၤဒုးတဲဝဲတဒံးဘၣ်ဂၤဘၣ်အံၤ ဒီးခါကန့ၣ်ဒုးဒ်သိးလၢ နတမုၢ်နတခွါအံၤ ကစီၤပၤပျဲၢ်လၢအဂၤသ့ၣ်တဖၣ်ဒုးဝဲလိၣ်ဘၣ်တၢ်မၤစၢၤမးတဲဝဲ, ဒီးလိၣ်ဘၣ်ဒီးမတၤဒုးတၢ်မၤစၢၤလဲၣ်. မ့ၢ်ဘၣ်ဃးလၢအခူဝ့ၢ်တဖျၢၣ်န့ၣ်ဒီးထိၣ်ဖးဒိၣ်ဒီးဟဲအီၣ်ဝဲဒၣ်အပျဲၢ်ဒုးတနံၤတဂၤခံနံၤတဂၤဒုးကိးမုၢ်နံၤလီၤတဲဝဲ, ဟဲအီၣ်အပျဲၢ်အတလၢခိၣ်ဃိန့ၣ် ဒီးကစီၤပၤန့ၣ်ဒီးကမၤဝဲဒၣ်ဒုးမၤဝဲဒၣ်တဘူၣ်ဘၣ်, ဒီးမၢလၢဟးဃုန့ၢ်အီၤန့ၣ်ဒီးတဲဝဲ, ခါကန့ၣ်ဒုးတဲဝဲဒုး နကဘၣ်လဲၤညီထံၣ်ယၤဒီးတဲဝဲ. ပှၤတထံၣ်ညါန့ၣ်နီၤ ဖိၣ်ဃဲခးပျၢ်နၤဝဲတယၤတယၤအၢဒီးတဲဝဲဖါတံၢ်, ယမ့ၢ်ဘၣ်လဲၤမၤစၢၤတဲဝဲ ယကလဲၤမၤစၢၤဒၣ်ဝဲနီၤ. ထံၣ်ညါဒီးဝဲအၢၣ်လီၤဝဲဒၣ်ဒီးဝံၤလံ, တုၤလၢဝဲအၢၣ်လီၤဝဲဒၣ်ဝံၤတဘျီညါန့ၣ်နီၤ ဝဲက့ၤကတဲာ်ကတီၤထီၣ်သးဒီးကနးအံၤလီၤ. ဝဲက့ၤကတဲာ်ကတီၤထီၣ်သးဝံၤတဘျီညါန့ၣ်နီၤ ပှၤတဲဝဲဖါတံၢ်ဧၢ ခါကန့ၣ်ဒုးသးကလဲၤလီၤနီၤ. ဝဲဝံထီၣ်ဝဲဒၣ်ဒီးအချံတခိၣ်န့ၣ်နီၤ ဝဲပျးထီၣ်ဝဲဒၣ်လၢ နတဲစီၤပၤအပျဲၢ်ဖိဘီၣ်ဖိ ယဲၢ်ဂၤန့ၣ်အခံန့ၣ် ဒီးဝဲဟးက့ၤပျးဝဲဒၣ်ခံနီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ် တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ကစီၤပၤန့ၣ် တဲထီၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ခါကန့ၣ်ဒုးတဲဝဲ ဖိဒိၣ်ဒုးဟဲတုၤလံ ဒီးဘုးလီၤနၤလၢမ့ၤဖိထံဖိ ဒီးတၢ်အီၣ်တၢ်အီ ကစၢ်ဒုးနီၤ ဘၣ်ဟဲဒၣ်ဖးယံၤဖိညါ ဒီးတအီၣ်ဘၣ်မ့ၤတအီၣ်ဘၣ်ထံတဘၣ်သ့ၣ်သ့ၣ်ဧါ, ခါကန့ၣ်ဒုးတဲဝဲမၤလီၤန့ၢ်အမဲာ်ထံမဲာ်မူလီၤ. ပှၤမၤလီၤန့ၢ်ဖိၣ်ဃဲမ့ၤထံဒုးတဲလၢကကနးနးယဲၢ်လီၤ. တုၤလၢပှၤမၤလီၤန့ၢ်ဝဲဒၣ်ဖိၣ်ဃဲအမဲာ်ထံဝံၤတဘျီညါဒီး ဖိၣ်ဃဲန့ၣ်ဒုး ဝဲဆ့ၣ်နီၤအီၣ်ဒၣ်မ့ၤတဂၤနီၤ, အဝဲအီၣ်ဒီးဝဲကွၢ်ဒီးဝဲတထံၣ်ပှၤကူပှၤကညီနီတဂၤ, အဝဲကးဒၣ်လၢတဲဖါတံၢ်စီၤပၤန့ၣ် ဒီးတဲဝဲဖါတံၢ်စီၤပၤဒီးကလဲၣ်နီၤ, ဒီးလၢသးခွါလၢလဲၤကိးသးတဒူၣ်မးတၢ်လဲၤဖဲလဲၣ်တဲဝဲ ဒီးမ့ၢ်ဟးက့ၤအီၣ်မ့ၤတဘျီဃီဒီး ပအီၣ်တဂၤယၤဒုးတဲဝဲ ပတယာ်တၢ်ခိၣ်တၢ်ခံတဘၣ်ဝဲလဲၣ်နၤတဲဝဲ. တထံၣ်ညါန့ၣ် ဝဲကိးဃီၤက့ၤဒၣ်လၢအပျဲၢ်ယဲၢ်ဂၤန့ၣ် ကဲပျဲၢ်ဖိဘီၣ်ဖိ, ခါကန့ၣ်ဒီးသုခွါဖိၣ်ဃဲမး သုခွါဖိၣ်ဃဲန့ၣ်မး မၢလၢသုဟးက့ၤအီၣ်မ့ၤဒီးဖဲတဲဝဲ. တထံၣ်ညါန့ၣ် ပျဲၢ်ဖိဘီၣ်ဖိန့ၣ်ဒီး ဝဲဟးက့ၤအီၣ်ဝဲဒၣ်မ့ၤန့ၣ်, ဟးက့ၤအီၣ်မ့ၤအီထံဝံၤတဘျီညါန့ၣ် ဝဲဆ့ၣ်နီၤတဲတကိးဒၣ်ဒီးကစီၤပၤဖဲန့ၣ်ဒုးဃဲနီၤ. ပှၢ်တဲဝဲတမ့ၢ်ဘၣ်အံၤနီၤ တဲဝဲဖါတံၢ်စီၤပၤ မ့ၢ်ဘၣ်ဃးလၢနထိၣ်တဘ့ၣ်ဒုးတဲဝဲ, အဝဲဟဲညီကိးမုၢ်နံၤလၢ်တဲဝဲ. နီၤ မ့ၢ်ဘၣ်ဃးလၢထိၣ်တဘ့ၣ်ဒုးနီၤ ခီမ့ၢ်လၢဝဲအီၣ်ဘၣ်ဝဲဒၣ်ပှၤကူပှၤကညီဝဲန့ၣ် အဝဲဟဲကိးမုၢ်နံၤဒဲးလီၤတဲဝဲ. ဘၣ်ဃးလၢသးပျဲၢ်န့ၣ်ဒီး ဟဲအီၣ်ဝဲဒၣ်တနံၤတဂၤတနံၤတဂၤဒုး ကိးမုၢ်နံၤကိးဆၢကိးကတီၢ်လီၤတဲဝဲ. တထံၣ်ညါန့ၣ်နီၤ ပှၢ်နီၤ မ့မ့ၢ်လၢတဲဖိၣ်ဃဲဖးခးအပျၢ်ဒီးတၢ်တဲ ကဲ အဒုးတဲဝဲဖါတံၢ်နီၤ တဘၣ်တၢ်နီတမံၤဘၣ်. မ့တမံၤမ့တမံၤဒီးလၢခဲမုၢ်ဆ့ၣ်မးဒီး တဲဝဲသးမ့ၢ်ဘၣ်ဘှီန့ၣ်ဒီး သးကဘှီန့ၢ်နၤတထံၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲဖးခးပျၢ်န့ၣ်ဒုး ကတဲာ်ကတီၤထီၣ်သးဒီးဝံၤမုၢ်နီၢ်လံ. ကတဲာ်ကတီၤထီၣ်သးလၢကကနးနးဝံၤတဘျီညါန့ၣ်နီၤ ပှၤဝဲကးဒၣ်ဒ်သိးလၢဖါတံၢ်စီၤပၤန့ၣ်, ကဲတဲဝဲဖါတံၢ်စီၤပၤ, မ့ၢ်ဘၣ်ဃးလၢနထိၣ်တဘ့ၣ်ဒီးတဲဝဲ ပကဘၣ်လဲၤအိၣ်ခိးတရီးညီခိၣ်ဖဲလဲၣ်နၤတဲဝဲ. မ့ၢ်ဘၣ်ဃးလၢထိၣ်တဘ့ၣ်န့ၣ်နီၤ နကဘၣ်လဲၤအိၣ်ခိးအခိၣ်လၢ ဘၣ်ဃးလၢစံာ်ပျီဖးလဲၢ်ပူၤန့ၣ်တဲဝဲ, နကဘၣ်လဲၤအိၣ်ခိးဖဲန့ၣ်လီၤနီၤ. ဒီးမ့ၢ်လဲၤဒီးနကဘၣ်မၢလီၤန့ၢ်ယၤဒီးနပျဲၢ်ဖိ နီၢ်တဂၤဖိခံဂၤဖိယဲၢ်ဒီးတဲဝဲ. အၢဒီးနီၤ သးမ့ၢ်ဘၣ်မၢလီၤန့ၢ်နၤဒီး သးကမၢလီၤန့ၢ်နၤနီၤ. တထံၣ်ညါန့ၣ် ဝဲကိးဖှိၣ်ဒၣ်လၢအပျဲၢ်ဖိဘီၣ်ဖိန့ၣ်, အဝဲကိးဖှိၣ်ဝဲဒၣ်အပျဲၢ်ဖိဘီၣ်ဖိတဘျီညါန့ၣ် ကဲပျဲၢ်ဖိဘီၣ်ဖိ, ခါကန့ၣ်ဒီးတဲဝဲလဲၤပျၢ်ဒ်သိးလၢ ဘၣ်ဃးလၢတဲဝဲ သးဖိဒိၣ်ဖိၣ်ဃဲဒီးအခံဒုးနီၢ်သၢဂၤလွံၢ်ဂၤယဲၢ်. ကစီၤပၤပျဲၢ်ဖိဘီၣ်ဖိန့ၣ် ဝဲတယာ်ထံဂၤလံ. အ့ဟ့ဒီးတဲဝဲ ပလဲၤပျၢ်ဘူၣ်ဝဲလဲၣ်နၤတဲဝဲကစၢ်စီၤပၤ, ပမ့ၢ်လဲၤဒုးခဲကိာ်ဒုးထိၣ်ဖးဒိၣ်တဘ့ၣ်မ့ၢ်အီၣ်ကွံာ်ပှၤဒီးပှၤ တၢ်ဒုးနီၤ ပတအိၣ်မူဘၣ်လၢၤဘၣ်တဲဝဲ. တလိၣ်ဘၣ်ပၢ်လၢ နဖိဒိၣ်ဖိၣ်ဃဲဒီဂၤလံဒီး သုဘၣ်လိၣ်ပျံၤတၢ် သုဘၣ်လိၣ်ဖုးတၢ်လၢဝဲလဲၣ်နၤ. ကဲ လဲၤပျၢ်ခံတခီတဲဝဲ. တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး မၤတသ့မၤတဘၣ်ဘၣ် အဝဲဘၣ်ပျၢ်ဝဲဒၣ်လၢတဲဖိၣ်ဃဲဖးခးပျၢ်ခံန့ၣ်ဒီး အဝဲဘၣ်လဲၤလီၤ. အဝဲလဲၤလဲၤနီၤ တဖျၢၣ်ဖိန့ၣ် အဝဲလဲၤတုၤဒၣ်လၢတဲပျီဖးလဲၢ်တဘ့ၣ်န့ၣ်အပူၤယဲၢ်. ဝဲလဲၤတုၤဒၣ်လၢပျီဖးလဲၢ်တဘ့ၣ်န့ၣ်အပူၤဝဲနီၤ ပှၤနီၤ တထံၣ်ညါန့ၣ် ဝဲမၢလီၤဝဲဒၣ်လၢကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် လဲၤဆ့ၣ်နီၤ လဲၤဆၢထၢၣ်အိၣ်ခိးလၢပျီပူၤနီၤ တၢ်လဲၤတဘူၣ်နီတဂၤဘၣ်နၤ. ပှၤတဲဝဲခွါဖိၣ်ဃဲလဲၤဘူၣ်ဝဲလဲၣ်နၤတဲဝဲ. ဒီးတဲဝဲဒီးမ့တမံၤမ့တမံၤဒီးနီၤ နလဲၤဆၢထၢၣ်လၢတၢ်မဲာ်ညါဒီးနီၤ ပကလဲၤအိၣ်ဖဲနလီၢ်ခံန့ၣ်တဲဝဲ. ဂ့ၤလံတဲဝဲ. မ့မ့ၢ်ကန့ၣ်ကန့ၣ် တထံၣ်ညါန့ၣ် ဖိၣ်ဃဲဖးခးပျၢ်န့ၣ် အဝဲလဲၤဆၢထၢၣ်အိၣ်ဝဲဒၣ်ဖဲန့ၣ်, အဝဲလဲၤဆၢထၢၣ်အိၣ်ဝဲဒၣ်ဖဲန့ၣ်ဝဲန့ၣ် အိၣ်ခိးဝဲဒၣ်ဖဲန့ၣ်ဒုး တစ့ၣ်ဖိယဲၢ်နီၤ. တုၤလၢအိၣ်ခိးဝဲဒၣ်ဖဲန့ၣ် တစ့ၣ်ဖိတဘျီညါန့ၣ်နီၤ ထိၣ်ဖးဒိၣ်တဘ့ၣ်ဒုးဒီးဟဲယူၤလံနီၤ. ဟဲယူၤန့ၣ်နီၤ ပှၤတုၤလၢဝဲထံၣ်ဒၣ်ဝဲဒၣ်တဲဖိၣ်ဃဲဒီး စီၤပၤပျဲၢ်ဖိဘီၣ်ဖိတဘျီညါနီၤ ပှၤတထံၣ်ညါထိၣ်ဖးဒိၣ်တဘ့ၣ်ဒုးအိၣ်ထီၣ်လၢသးပူၤဒုး တၢ်တဂီၤညါန့ၣ်မး လၢယဘၣ်လဲၤဃုအီၣ်ယဆါအီၣ်လၢ ကဲဒၣ်ကစီၤပၤခူပူၤဝ့ၢ်ပူၤနီၤ. တထံၣ်ညါဒုးဟဲအိၣ်ခိးယၤလၢပျီပူၤယၤဒုးနီၤ ပိာ်ဘၣ်လံနီၤ. တထံၣ်ညါန့ၣ်နီၤ ဝဲဟဲယူၤလီၤဘိထီၣ်ဘိထီၣ်နီၤ ပှၤမ့မ့ၢ်လၢဖိၣ်ဃဲန့ၣ် တၢ်တ တမ့ၢ်ဘၣ်နီၤ နၤဒုးနီၤ ပှၤလုၢ်ဒိၣ်ထီၣ်နၤဝံၤဒီး ခါက့ၤန့ၣ်ဒီး နဟးက့ၤအီၣ်ဘၣ်ဃးလၢပှၤပျဲၢ်ဖိပှၤဘီၣ်ဖိနီၤ ဒီဒူၣ်ဒီထၢလံ. ခါက့ၤန့ၣ်ဒုးတဲဝဲ နမ့ၢ်တအဲၣ်ဒိးလၢယမၤသံနၤဘၣ်န့ၣ်ဒီး အီၣ်လၢတဂ့ၤ ဒီးက့ၤကဒါက့ၤအီၤနီၤ. ပှၤထိၣ်ဖးဒိၣ်ဘ့ၣ်န့ၣ် ကွၢ်လီၤဒၣ်နတဲဖိၣ်ဃဲအမဲာ်န့ၣ်နီၤ အ့ဟ့ဒီးတဲဝဲ ပှၤတဲဝဲ မ့ၢ်ယမတဂၤဟဲတဲအါဒီးယၤတဂၤအံၤလဲၣ်နၤ တဲဝဲတၢ်အံၤဒုး မ့ၢ်တၢ်ဃံသးဟီတဲဝဲ တခရံာ်ငဲၢ်ဖိဒီးတၢ်ဒုး ယမ့ၢ်သံဒၣ်ဒုးဘၣ်တမီၤလီၤနီၤ. ပှၤဖိၣ်ဃဲကွၢ်ဒၣ်မဲာ် အုဂ့ၤလံနီၤ. ယတဲနၤန့ၣ်နီၤ နမ့ၢ်တကနၣ်ယကလုၢ်ဘၣ်ဒီးနီၤ တုၤလၢယမ့ၢ်မၤနၤဝဲန့ၣ် ဒီးနမ့ၢ်သံဝဲဒီးဝံၤလီၤနီၤ. ပှၤနီၤ တထံၣ်ညါန့ၣ် ထိၣ်ဖးဒိၣ်တဘ့ၣ်နီၤ လၢဝဲကဟဲလီၤတဖိဝဲဒၣ်နတဲ ဖိၣ်ဃဲန့ၣ်ဒီးနီၤ က ကဟဲလီၤတဖိးဝဲဒၣ်ဖိၣ်ဃဲ တထံၣ်ညါန့ၣ် ဖိၣ်ဃဲဒီးထုးထီၣ်ဝဲဒၣ်လၢ တဲအပျၢ်န့ၣ် ထုးထီၣ်ဝဲဒၣ်ဖဲန့ၣ်ဝဲန့ၣ် ပဆဲးထီၣ်ဝဲဒၣ်လၢဘၣ်ဘၣ်ဒီးလၢကဟဲလီၤပိာ်ဖိၣ်ဃဲနီၤ, ဖိၣ်ဃဲပခးဝဲဒၣ်တီတီ နတဲအသးနါပှၢ်နီၤ ထိၣ်တဘ့ၣ်န့ၣ်နီၤ ပှၤနီၤ, တထံၣ်ညါန့ၣ်နီၤ ပဝဲပရံးလီၤဒၣ်ဖဲန့ၣ်ဒုးပၢၢ်နၤနီၤ. တထံၣ်ညါန့ၣ်နီၤ ထိၣ်တဘ့ၣ်န့ၣ်ဒုး ပှၤဖိၣ်ဃဲဖးခးပျၢ်ဒီး ခးဒၣ်ဒုးဘၣ်ကဲးယဲနီၤ, ဝဲခးဝဲဒၣ်ဘၣ်ကဲးခိၣ်ဃိန့ၣ်ဒီး ထိၣ်တဘ့ၣ်န့ၣ်ဒီးတၢ်သံ, တုၤလၢထိၣ်တဘ့ၣ်န့ၣ်ဒုးနီၤ တၢ်သံတဘျီညါဝဲန့ၣ် အဝဲတဲလိာ်သးဒီးကစီၤပၤပျဲၢ်ဖိဘီၣ်ဖိန့ၣ် ကဲ တဲဝဲခွါသ့ၣ်ဧၢနီၤ ခါက့ၤန့ၣ်ဒုး ပက့ၤသ့လံ, မ့ၢ်ဘၣ်ဃးလၢထိၣ်တဘ့ၣ်ဒုးသံလံနီၤ. အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်, အဝဲဟးက့ၤတုၤလၢကစၢ်စီၤပၤအိၣ်န့ၣ် ဒီးဝဲဟးက့ၤတဲလၢကစၢ်စီၤပၤန့ၣ် ပှၤ တဲဝဲဖါတံၢ်စီၤပၤဧၢ, မ့ၢ်ဘၣ်ဃးလၢထိၣ်တဘ့ၣ်ဒုး တဲဝဲခါက့ၤန့ၣ်ဒီး ယခးန့ၢ်ဒုးသံလံ, ဒီးမ့တမံၤမ့တမံၤကဒီးအိၣ်က့ၤလၢ နကဘၣ်လဲၤကွၢ်က့ၤလီၤနီၤ. တထံၣ်ညါန့ၣ် ကစီၤပၤန့ၣ် ဟူးထီၣ်ဝဲဒၣ်ဒီးအပျဲၢ်ဖိဘီၣ်ဖိဒီးအိၣ်ညီဒီဒူၣ်ဒီထၢယၤယဲနီၤ. ဟူးထီၣ်ဒီးပျဲၢ်ဖိဘီၣ်ဖိအိၣ်ညီဒီဒူၣ်ဒီထၢတဘျီညါန့ၣ် အဝဲလဲၤကွၢ်တၢ်န့ၣ်, အဝဲလဲၤလဲၤဒီး အဝဲလဲၤတုၤလၢနတဲထိၣ်တဘ့ၣ်န့ၣ်အခီၣ်ထံးန့ၣ်, တုၤလၢဝဲလဲၤတုၤလၢထိၣ်တဘ့ၣ်န့ၣ်အခီၣ်ထံးဝဲန့ၣ် စီၤပၤဒီးကွၢ်လၢဒၣ်အံၤဒီး တဲဝဲထိၣ်တဘ့ၣ်ဒီးတပျံၤကီးထိၣ်ညါမး, ဖးဒိၣ်ဖိတဘ့ၣ်ယၤမး အဝဲဒၣ်နီၤ ပှၤ မ့တမ့ၢ်လၢယဖိဒိၣ်ဖိၣ်ဃဲဘၣ်ဒုးနီၤ အဝဲဒုးနီၤ ပှၤအဝဲဒုးဘၣ်ဃးလၢထိၣ်တဘ့ၣ်ဒုး ကအီၣ်ဒံးယပျဲၢ်ဒုးနီၤ ဘၣ်ဒီးတဘျုးဂၤဒ်နီၤ မ့ၢ်ဘၣ်ဃးလၢ ဖိဒိၣ်ဖိၣ်ဃဲဒီးပှၤလၢကဃ့ယၤလုၢ်ပှ့ၤလီၤနီၤ, ယဟ့ၣ်အီၤဒုးကဲလီၤတဲဝဲနီၤ. အဝဲတဲဒၣ်ဝံၤတဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲဖိဒိၣ်ဖိၣ်ဃဲအိၣ်န့ၣ်, အဝဲဟးက့ၤတုၤလၢဖိဒိၣ်ဖိၣ်ဃဲအိၣ်တဘျီညါန့ၣ် အဝဲဟးက့ၤတဲတကိးဒၣ်ဒီးဖိဒိၣ်ဖိၣ်ဃဲန့ၣ် ကဲ ဖိဒိၣ်ဖိၣ်ဃဲ ခါကန့ၣ်ဒုးတဲဝဲ နမၤသံန့ၢ်ဘၣ်ဃးလၢဖါတံၢ်အထိၣ်တဘ့ၣ်ဒုးဝံၤလံတဲဝဲ, နမၤသံန့ၢ်ဘၣ်ဃးလၢဖါတံၢ်တၢ်ဒုးအထိၣ်တဘ့ၣ်ဒုးဝံၤလံဒီးအလုၢ်အပှ့ၤမး တဲဝဲနကဟံးဒီးစံးယၤလဲၣ်နီၤ. အဝဲကွၢ်ထီၣ်ဝဲဒၣ်ဖါတံၢ်မဲာ်န့ၣ် အၢ ဖါတံၢ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် တဲဝဲသးတမၤဘၣ်နီၤ, အလုၢ်အပှ့ၤန့ၣ် တဲဝဲသးတမၤဘၣ်. သးဝဲဒၣ်န့ၣ် ဒီးသးဟးမၤစၢၤဘၣ်ဃးလၢပှၤကညီကါအံၤလီၤနီၤ, ဒ်သိးလၢသးဖုအံၤသ့ၣ်န့ၣ်နီၤ တၢ်တဲပာ်သးဝံၤလံ, သးကဘၣ်မၤစၢၤပှၤကညီလၢညါဒုးအိၣ်ဒီဒူၣ်ဒ့နီၤ, မ့ၢ်ဘၣ်ဃးလၢအလုၢ်အပှ့ၤန့ၣ် တဲဝဲ ယတမၤဘၣ်နီၤ, မ့ၢ်အီၣ်ဘၣ်လၢမ့ၤဖိထံဖိတကဲလံဒီး ဒ်သိးလၢကစၢ်စီၤပၤန့ၣ် တၢ်တဲအီၤကဲ ဖိဒိၣ် မ့တမံၤမ့တမံၤဒီး တဲဝဲခါကန့ၣ်ဒီးမုၢ်ဘၣ်လါဘၣ်လံဒီး အီၣ်မ့ၤအီထံမ့ၢ်ဝံၤဒီး မံတ့ၢ်လီၤဒီးဖါတံၢ်ဖဲနီတနၤလၢခဲမုၢ်ဆ့ၣ်မးဒီး နမ့ၢ်ဘၣ်က့ၤတက့ၢ်နီၤ. ပှၤဖိၣ်ဃဲဖးခးဘျါန့ၣ် ကနၣ်ဒီးဝဲလၢမ့ၢ်လီၤယဲ, အၢဒီးဖါတံၢ်တဲဝဲ ယမ့ၢ်ဘၣ်မံတ့ၢ်ဒီးနၤဒီး ယကမံတ့ၢ်ဒီးနၤလီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖးခးပျၢ်န့ၣ် ကစီၤပၤပျဲၢ်ဖိဘီၣ်ဖိဒီးမၤန့ၢ်အီၤမ့ၤဖိထံဖိတၢ်အီၣ်တၢ်အီဒုးလၢပှဲၤဒီးနီၤ, မၤန့ၢ်အီၤဝံၤတဘျီညါန့ၣ်နီၤ ဖိၣ်ဃဲဖးခးပျၢ်န့ၣ် ဝဲအီၣ်တကိးမ့ၤဝဲဒၣ်ဒီးနတဲကစီၤပၤဖဲန့ၣ်, ဝဲအီၣ်တကိးမ့ၤအီၣ်တကိးထံဝံၤတဘျီညါန့ၣ် ဒီးတဲတကံၢ်တဲတကိးဒၣ်ဒီးကစီၤပၤနီၤ, ဝဲမ့ၢ်အိၣ်တကိးဒၣ်ကစီၤပၤဖဲန့ၣ်န့ၣ်တနၤလီၤန့ၣ် တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဂဲၤဆၢထၢၣ်ဘါလီၤဝဲဒၣ်ဖါတံၢ်စီၤပၤန့ၣ် ကဲ ဖါတံၢ်စီၤပၤဧၢ, ခါကန့ၣ်န့ၣ်တဲဝဲဘၣ်ဒီးဒုးသးကဘၣ်က့ၤလီၤတဲဝဲ, သးမ့ၢ်တက့ၤဘၣ်ဒုးတသ့ဘၣ် ဒီးခါကန့ၣ်ဒုးမ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီးနီၤ, သးဟဲမၤသံန့ၢ်နၤဒုးဝံၤလံ ဒီးခါကန့ၣ်ဒုးသးကဘၣ်က့ၤဒီးလီၤ. ဝဲစံးဘျုးဝဲစံးဖှိၣ်ဒၣ်လၢ ဒီးဖိၣ်ဃဲဖးခးပျၢ်န့ၣ်နီၤ, ဝဲစံးဘျုးဝဲစံးဖှိၣ်ဝဲဒၣ်ဝံၤတဘျီညါန့ၣ်နီၤ, ဖိၣ်ဃဲဖးခးပျၢ်န့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်န့ၣ်ဒီး အဝဲဟးက့ၤတုၤလၢနတဲအဖါတံၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢ အဖါတံၢ်စီၤပၤအိၣ်တဘျီညါန့ၣ်နီၤ ဖါတံၢ်စီၤပၤဒီးတၢ်စံးကဲ ဖိဒိၣ်ဧၢ, နလဲၤမံဒီးကစီၤပၤလဲၣ်န့ၣ်ဒီးတဘျုးသီညါဒီးမ့ၢ်ဘၣ်ဃးလၢနတဲ အထိၣ်ဖးဒိၣ်တဘ့ၣ်န့ၣ်ဒီးခါကန့ၣ်ဒုးနီၤ နစ့န့ၢ်အီၤဒုးဝံၤလံဧါ. တဲဝဲဖါတံၢ်ဧၢနီၤ မ့ၢ်ဘၣ်ဃးလၢထိၣ်ဖးဒိၣ်တဘ့ၣ်န့ၣ်တဲဝဲ သးစ့န့ၢ်အီၤဒုးဝံၤလံနီၤ ထိၣ်ဖးဒိၣ်တဘ့ၣ်ဒုးခါကန့ၣ်ဒုးသံလံ, ဒီးခါကန့ၣ်ဒုးသးတၢ်ဖံးသးတၢ်မၤဒုးဝံၤလံ ဒီးအိၣ်က့ၤလၢသးဘၣ်ဟးက့ၤအိၣ်က့ၤဖဲနခူနဝ့ၢ်လီၤနီၤ. သးမ့ၢ်ဟးက့ၤအိၣ်က့ၤလၢနခူနဝ့ၢ်ဒီးအိၣ်ဒၣ်လၢ သးဘၣ်ဟးသးခူ သးဘၣ်ဟးသးဝံၣ်လီၤ. သးဝဲဒၣ်ဒုးသးတၢ်ဖံးတၢ်မၤလၢဃၣ်ဃၢၤဒုးသးတမၤလၢၤဘၣ်. အိၣ်က့ၤဒၣ်ထဲတမံၤလၢသးကစၢ်နခူ သးကစၢ်နဝ့ၢ် သးကဟံးမူဒါလၢပှဲၤလီၤနီၤ. ဖိၣ်ဃဲန့ၣ်မၤ အဝဲမၤဝဲဒ်သိးလၢ နတဲအပူၤကွံာ်န့ၣ်နီၤ. အဝဲမၤဝဲဒၣ်ဒ်သိးလၢအပူၤကွံာ်န့ၣ်နီၤ အဝဲဟးဆါဝဲခူ အဝဲဟးဆါဝဲဝ့ၢ်ဖဲန့ၣ်နီၤ အဝဲဟးဆါခူဟးဆါဝ့ၢ်ဖဲန့ၣ်ဒုး ကထီၣ်ဘးဒီးလၢ နတဲဒီဒီနွံနီၤ. ကထီၣ်ဘးလၢဒီဒီနွံတဘျီညါန့ၣ်ဒ်သိးလၢ ပှၤတဝီလၢအဂၤတဖျၢၣ်န့ၣ်နီၤ. ပှၤတဝီလၢအဂၤတဖျၢၣ်န့ၣ်နီၤ တဝီသးပှၢ်န့ၣ်အိၣ်ဒီးတဂၤအံၤနီၤ တဝီသးပှၢ်တဂၤန့ၣ်အိၣ်ပှဲၤထဲတဲတၢ်ပျံၤတၢ်ဖုးအပူၤနီၤ မ့ၢ်ဘၣ်ဃးလၢအဒူဖိအတဝီဖိသ့ၣ်တဖၣ်န့ၣ်ဒုးနီၤ ဝဲန့ၣ်ဒုးနတဲတသ့နတဲတဘၣ်လၢၤဘၣ်နီၤ အိၣ်ဝဲဒၣ်ဒီးနတဲကျီဝံကျီနါန့ၣ်ဒုးခံဒုသၢဒုယဲနီၤ ကျီဝံကျီနါခံဒုသၢဒုန့ၣ်နီၤ ဘျၢၣ်သံဝဲဒၣ်ပှၤဒူဖိပှၤတဝီဖိဖဲန့ၣ်ဒုးနတဲဖးထီၣ်ဖိလံနီၤ ကျီဝံကျီနါသ့ၣ်တဖၣ်န့ၣ်နီၤ တဒံးဘၣ်ဂၤဘၣ် ဒ်သိးလၢနတဲတဝီတဖျၢၣ်န့ၣ်အပူၤဟီန့ၣ် အိၣ်ဒီးဝဲဒၣ်ဒီးဖါတံၢ်တဂၤယဲနီၤ အိၣ်ဒီးဝဲဒၣ်ဒီးဖါတံၢ်တဂၤန့ၣ်နီၤ လၢညါန့ၣ်ဒီး အဝဲမၤဘၣ်ဃးလၢတၢ်အူတၢ်ပီနီၤ ဝဲမၤဘၣ်ဃးလၢတၢ်အူတၢ်ပီဒီးတုၤလၢအသးပှၢ်ဝဲသံတဘျီညါန့ၣ်ဝဲန့ၣ်ဒုး အိၣ်တ့ၢ်က့ၤဝဲဒၣ်လၢအတၢ်ဖိတၢ်လံၤသ့ၣ်တဖၣ်န့ၣ်ဒုးနီၤ အဝဲန့ၣ်ဒုး မၤသံပှၤဒူပှၤတဝီဖိဒုးတဘျုးလံနီၤ တဝီသးပှၢ်န့ၣ်ဒုး ပှၤလဲၤတဲအီၤကိးမုၢ်နံၤ ကိးမုၢ်နံၤဒုး တဝီသးပှၢ်န့ၣ်ဒုး ဆိကမိၣ်ဒၣ်တဘၣ်ယဲဘၣ် တၢ်မၤတခိၣ်ဒုးတဲဝဲ သးကဘၣ်ဃုထီၣ်ကျဲလီၤနီၤ သးမ့ၢ်တဃုထီၣ်ကျဲဘၣ်ဒုးခဲကီးဒုးနီၤ သးပှၤဒူဖိပှၤတဝီဖိဒုးသံကလၢာ်နီၤ ဘၣ်တနံၤန့ၣ် ဝဲကိးဖှိၣ်လိာ်သးဒီး ပှၤဒူဖိပှၤတဝီဖိန့ၣ်နီၤ ဝဲကိးဖှိၣ်လိာ်သးဒီးပှၤဒူဖိပှၤတဝီဖိန့ၣ် ဝဲတဲလိာ်သးန့ၣ် တမ့ၢ်ဘၣ် ဒူဖိတဝီဖိဧၢ ခါကန့ၣ်ဒုးတဲဝဲ ပကဘၣ်ဃုကျဲတဘိဘိနီၤ ပမ့ၢ်ဃုကျဲ ပမ့ၢ်ဃုကပီၤဘၣ်ဒုးခဲကီးဒုး ခါဆူညါဒုးတၢ်ကီတၢ်ခဲဒုးကကဲထီၣ်အါဒိၣ်မ့ၢ်အလီၢ်ဒၣ် ပှၤဒူဖိပှၤတဝီဖိဒုးကနၣ်ဒီးဝဲဒၣ်ဒုးမ့ၢ်ဒီးယဲနီၤ ကဲဒီးတဝီသးပှၢ်ဧၢ ဒီးနကလဲၤဃုကျဲညီဖဲလဲၣ်နီၤ မ့တမံၤမ့တမံၤဒီးနီၤ ပကဘၣ်လဲၤညီဒ်သိးလၢပှၤတဝီလၢအဂၤတဖျၢၣ် ဒ်သိးလၢနီၤ ပှၤမၤဘၣ်ဃးလၢတၢ်အူတၢ်ပီသ့မ့ၢ်အိၣ်ဒီးနီၤ ပဆိကမိၣ်သးလၢပကမၢလၢ ဟဲမၤန့ၢ်က့ၤပှၤတထံၣ်နီၤ မ့ၢ်တဟဲမၤန့ၢ်က့ၤပှၤဘၣ်ဒီးပှၤဝဲဒုးနီၤ တမ့ၢ်လၢမုၢ်နၤခီဒုးနီၤ ပလဲၤပက့ၤဘူၣ်လၢၤဘၣ် အၢဒီးဂ့ၤလံ ဒီးမ့တမံၤမ့တမံၤဒီးနီၤ မၢလီၤပာ်ဒ်သိးလၢပှၤဒူပှၤတဝီဖိဒီးမ့ၢ်မူမ့ၢ်နီၤနီၤ မ့ၢ်ဘၣ်ဃးလၢမုၢ်နၤခီဒီးတဲဝဲ ဟးထီၣ်နီတဂၤလၢၤရ့ ဒီးသုမ့ၢ်ဟးထီၣ်ဒီးဝဲန့ၣ်နီၤ ခဲကီးနီၤ ပမၤစၢၤသုတသ့ဘၣ်နီၤ တဝီသးပှၢ်န့ၣ် တဲလီၤဝဲဒၣ်အဖိအလံၤဖဲန့ၣ်ဝံၤတဘျီညါဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဝီန့ၣ် ဝဲကိးထီၣ်လိာ်သးဒီးပှၤဒူဖိပှၤတဝီဖိတအိၣ်ညီဖဲန့ၣ်ခံဂၤသၢဂၤယဲ ဝဲကိးထီၣ်လိာ်သးဝံၤတဘျီညါန့ၣ် ဝဲလဲၤလီၤ အဝဲလဲၤလဲၤဒၣ်န့ၣ်နီၤ ဝဲလဲၤတုၤဒၣ်လၢတဝီပူၤန့ၣ်နီၤ ဝဲလဲၤတုၤဒၣ်လၢတဝီပူၤန့ၣ် ဒီးဝဲစံးဝဲဒိၣ်ဖုဧၢ ဒီးပှၢ်တဲဝဲတမ့ၢ်ဘၣ်အံၤ နအိၣ်ဖဲတဝီပူၤဒီး ယကွၢ်ဒ်သိးလၢနတဝီတဖျၢၣ်ဒီးဖးဒိၣ်ဖိတဖျၢၣ်ညါတဲဝဲ နတဝီတဖျၢၣ်ဒီးဖးဒိၣ်ဖိညါ ဒီးမ့ၢ်ဘၣ်ဃးလၢ သရၣ်လၢပှၤသ့တၢ်အူတၢ်ပီဒီးတအိၣ်ယဲဧါနတဲဝဲ အုနီၤ မ့ၢ်ဘၣ်ဃးလၢတဝီပူၤဒီး သရၣ်လၢသ့တၢ်အူတၢ်ပီဒီးတအိၣ်ဘၣ်နတဲဝဲ ဒီးမ့တမံၤမ့တမံၤနီၤ ပှၤဒ်သိးလၢကစီၤပၤအပျဲၢ်ဖိဘီၣ်ဖိလၢညါဒီး ဝဲဟဲဃုဝဲဒၣ်တဘျီယဲ အဝဲဟဲဃုဝဲဒၣ်တဘျီန့ၣ်ဒီး ယဟ့ၣ်န့ၢ်ဂၤလၢ ဘၣ်ဃးလၢကစီၤပၤအခူဝ့ၢ်န့ၣ်လီၤနီၤ တထံၣ်ညါန့ၣ်နီၤ တဝီသးပှၢ်ဒီးတယာ်တယာ်အ့ၣ်ဟ့ၣ်တဲဝဲဒိၣ်ဖု နတဲတၢ်တခါဒီး နဟ့ၣ်န့ၢ်ဒ်သိးလၢ ဘၣ်ဃးလၢ ကစီၤပၤအခူဝ့ၢ်ပူၤဒီး နတၢ်ဒီးပလဲၤဘၣ်ကဘူၣ်ယၤတဲဝဲ ဒီးပှၤလဲၤဘူၣ်ဝဲဒီးနီၤ လဲၤလၢတၢ်ဂ့ၢ်တၢ်ကျိၤဒီး နဆိကမိၣ်ဒီးလဲၤဘူၣ်လီၤနီၤ တထံၣ်ညါန့ၣ်နီၤ တဝီသးပှၢ်န့ၣ် တမၤဃၢခိၣ်လၢၤဘၣ် ဒီးတမၤဃၢခံလၢၤဘၣ် အဝဲဟးထီၣ်ဝဲဒၣ်ဒီးအဝဲလဲၤဝဲဒၣ်လီၤ အဝဲလဲၤလဲၤနီၤ အဝဲလဲၤတုၤဝဲဒၣ်လၢ တဲကစီၤပၤကျဲခိၣ်ထီၣ်န့ၣ် အဝဲလဲၤတုၤဝဲဒၣ်လၢကစီၤပၤကျဲခိၣ်ထီၣ်တဘျီညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် တၢ်စံးအီၤ ကဲဖါတံၢ်ဧၢ ဒီးနကလဲၤညီဖဲလဲၣ်နတဲဝဲ အၢ ဒီးသးဆိကမိၣ်သးလၢ သးကလဲၤညီလၢ ဘၣ်ဃးလၢကစီၤပၤအိၣ်နီတကၠိၢ်ဖိဧါနဖိဒိၣ်တဲဝဲ အၢ ဒီးတဲဝဲဒီးနမ့ၢ်လဲၤလဲၤ ကစီၤပၤဒိၣ်ဆံး နအိၣ်မုာ်ဖဲန့ၣ်လီၤမးတဲဝဲ အဝဲလဲၤလဲၤဒီးဝဲလဲၤတုၤလၢကစၢ်စီၤပၤအိၣ်န့ၣ် ဝဲလဲၤတုၤလၢကစၢ်စီၤပၤအိၣ်န့ၣ် အဝဲဘါထီၣ်ဝဲဒၣ်ကစၢ်စီၤပၤန့ၣ် ဒီးကစၢ်စီၤပၤစံး ကဲ ဒိၣ်ဖုဧၢ ဒီးနဟဲလၢယအိၣ်ဒီးနီၤ နတၢ်ဂ့ၢ်တၢ်ကျိၤအိၣ်မံၤမံၤဧါတဲဝဲ ဒီးတဲဝဲသးဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤအိၣ်မးတဲဝဲ အဒုးတဲဝဲဒိၣ်ဖုကစၢ်စီၤပၤဧၢနီၤ နတၢ်ဂ့ၢ်တၢ်ကျိၤအိၣ်ညီမတၤဒုးလဲၣ်နတဲဝဲ ပှၤအံၤ သးကတဲနၤလိၤလိၤလီၤ မ့ၢ်ဘၣ်ဃးလၢသးဒူပူၤသးတဝီပူၤနီၤ ခါကန့ၣ်ဒုးတဲဝဲ အိၣ်ဒီးကျီဝံကျီနါဒုးခံဒုသၢဒုယဲနီၤ မ့ၢ်ဘၣ်ဃးလၢကျီဝံကျီနါခံဒုသၢဒုန့ၣ်နီၤ ဟးဘျၢၣ်သံဝဲဒၣ်ယပှၤဒူဖိယပှၤတဝီဖိဒီးဖးအါဖိလံနီၤ မ့ၢ်ဘၣ်ဃးလၢယပှၤဒူဖိပှၤတဝီဖိသ့ၣ်တဖၣ်ဒီးသံဖျိးညီကိးမုၢ်နၤဒဲးလီၤတဲဝဲ ဒီးဆိကမိၣ်သးလၢယကဟဲဃ့ညီတၢ်မၤစၢၤလၢနအိၣ်ဒီးနမၤစၢၤယၤဒုးကသ့ တထံၣ်ညါန့ၣ် ကစီၤပၤန့ၣ်နီၤ အဝဲတဲယၤတဲယၤ ပှၢ်တဲဝဲ ဒိၣ်ဖုဧၢနီၤ မ့မ့ၢ်လၢယၤန့ၣ်နီၤ ယကတဲနၤလိၤလိၤနီၤ ယမၤစၢၤနၤဒုးတသ့ဘၣ်နီၤ အိၣ်ဒၣ်လၢယဖိဒိၣ်တဂၤနီၤ ယဖိဒိၣ်တဂၤန့ၣ် ဒီးမၤစၢၤနၤမ့ၢ်သ့န့ၣ်နီၤ ပှၤန့ၣ်ဒုးဟးမၤစၢၤပှၤတၢ်လီၤနီၤ မ့ၢ်ဘၣ်ဃးလၢအလုၢ်အပှ့ၤန့ၣ်ဒုးဝဲတမၤဘၣ်နီၤ တၢ်သ့တဖၣ်န့ၣ်ဒုးတဲဝဲတလိၣ်ဘၣ် ဒီးခါကန့ၣ်ဒုးနဖိဒိၣ်တၢ်မး အိၣ်ဖဲလဲၣ်နၤဧၢ, သးဖိဒိၣ်ဒုးနီၤ အိၣ်လၢနတဲ လၢခူဃၢၤလၢဝ့ၢ်ဃၢၤန့ၣ် ဟးစၢ်ခူဟးစၢ်ဝ့ၢ်န့ၣ် နတဲကိးမုၢ်နံၤလီၤ. တထံၣ်ညါန့ၣ် ကစီၤပၤန့ၣ် တဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ဒီးခါကန့ၣ်ဒုး နလဲၤကိးန့ၢ်ယၤလၢ ဘၣ်ဃးလၢဖိဒိၣ်ဖိဃဲဒၣ်ထံၣ်ဧါ နတဲဝဲ မ့ၢ်ဟးကထီၣ်လၢယနီၢ်တဘျးဖိ, ကစီၤပၤပျဲၢ်ဖိဘီၣ်ဖိန့ၣ်ဒီး တၢ်လဲၤကိးန့ၢ်ဝဲဒၣ်အီၤန့ၣ်လီၤ. အတၢ်လဲၤကိးန့ၢ်အီၤဝံၤတဘျီညါန့ၣ် နတၢ်ဟးက့ၤထီၣ်ဝဲဒၣ်န့ၣ် တၢ်ဟးက့ၤထီၣ်ဟးက့ၤထီၣ်ဒီး ဝဲဟးက့ၤတုၤလၢနတဲကစၢ်စီၤပၤအအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအအိၣ်တဘျီညါန့ၣ် ဒီးကစၢ်စီၤပၤဒီး ဒ်သိးလၢနတဲဖိၣ်ဃဲအီၤန့ၣ်နီၤ ဝဲစးဒၣ်ဖါတံၢ်ကစၢ်စီၤပၤန့ၣ်, ဒီးဘၣ်ဒီးယတၢ်မနုၤလဲၣ် နဖါတံၢ်စီၤပၤနကိးယၤ ဒ်သိးလၢဖါတံၢ်ကိးနၤဒီး မ့ၢ်ဘၣ်ဃးလၢနဖါတံၢ်လၢ တဝီသးပှၢ်တၢ်မး တၢ်ပိတၢ်တဲဒီးနၤဒုးအိၣ်ညီတစဲးဖိ, ဒီးဖါတံၢ်ဧၢ ဒီးနတၢ်ပိတၢ်တဲအိၣ်ညီမတၤဒုးလဲၣ်နၤတဲဝဲ, တၢ်ပိတၢ်တဲမ့ၢ်အိၣ်ဒီးတဲယၤ, တၢ်ကီတၢ်ခဲအိၣ်နီတမံၤဝဲလဲၣ်နၤတဲဝဲ. ပှၢ်တဲဝဲ ခါကန့ၣ်တဲဝဲဖိဒိၣ်နီၤ ခါကန့ၣ်ဒုးသးလိၣ်ဘၣ်နတၢ်မၤစၢၤဒုးဒိၣ်ဒိၣ်မုၢ်မုၢ်လီၤနၤတဲဝဲ, ဒီးနလိၣ်ဘၣ်ယၤတၢ်မၤစၢၤမနုၤဒုးလဲၣ်နၤ တမ့ၢ်ဘၣ်နီၤ မ့ၢ်ဘၣ်ဃးလၢဖါတံၢ်တဝီန့ၣ်ဒုး ခါကန့ၣ်ဒုးအိၣ်ဝဲဒၣ်ဒီး ကျီဝံကျီနါဒုးခံဒုသၢဒုယ့ၣ်နီၤ, ဟးဘျၢၣ်သံဒ်သိးလၢဖါတံၢ်နီၤ ဒူဖိတဝီဖိဒုးဖးအါဖိလံ, ဆိကမိၣ်သးလၢ ကျီသၢဒုတဲဝဲ ပမ့ၢ်တမၤသံဝံၤအီၤဘၣ်ဒုးနီၤ ပှၤဝဲဒုး မ့ၢ်ဘၣ်ဃးလၢပဒူပတဝီဒီးနီၤ ပအိၣ်တဘူၣ်လၢၤဘၣ်နီၤ. မ့မ့ၢ်လၢဖိၣ်ဃဲအီၤန့ၣ်နီၤ အဝဲတဲယၤတဲယၤ တဲဝဲဖါတံၢ်ဧၢနီၤ တဘၣ်တၢ်နီတမံၤဘၣ်, ဒ်သိးလၢသးမၤသ့အသိး, ဒ်သိးလၢနီၤ သးမၤသ့အသိးနီၤ တၢ်သ့တၢ်ဘၣ်အိၣ်ဒီးသးအသိးနီၤ သးကမၤစၢၤနၤဒၣ်ဝဲနီၤ တဘၣ်တၢ်နီတမံၤဘၣ်, သးမ့ၢ်ဘၣ်လဲၤပျးနခံတဟါညါန့ၣ် တဲဝဲသးကလဲၤဒၣ်ဝဲနီၤ. တထံၣ်ညါန့ၣ်နီၤ အဝဲတဲဒၣ်ဖါတံၢ်န့ၣ် ဖါတံၢ်ဧၢနီၤ ခါကန့ၣ်ဒုးဘၣ်ဒီးဒုးသးကဘၣ်လဲၤဒီးလီၤ, ဒ်သိးလၢနီၤ သးတၢ်ဖံးသးတၢ်မၤတဘၣ်ဒီးဒုးတဝံၤဒံးဘၣ်, တုၤလၢသးတၢ်ဖံးသးတၢ်မၤမ့ၢ်ဝံၤတဘျီညါန့ၣ် ဒီးသးမ့ၢ်ဘၣ်ဟးက့ၤဒီးသးကဟးက့ၤ, အဖါတံၢ်ကစၢ်စီၤပၤန့ၣ်နီၤ တတဲပိာ်တဲအါအီၤဘၣ်နီၤ ဖါတံၢ်နီၤ အဲၣ်အီၤဒိၣ်မး ဝဲက့ၤကတဲာ်ထီၣ်ဝဲဒၣ်တၢ်ဘိတၢ်စၢၤနီၤ ဒီးထၢၣ်ဖိမီၤဖိ ဒီးအပျၢ်ဖိတခိၣ်န့ၣ်နီၤ ဝဲပျးထီၣ်ဝဲဒၣ်လၢ တဲဖါတံၢ်တဝီသးပှၢ်တၢ်န့ၣ်အခံန့ၣ်နီၤ, ဝဲပျးထီၣ်ဝဲဒၣ်ဖါတံၢ်တဝီသးပှၢ်တၢ်န့ၣ်အခံန့ၣ်နီၤ ဝဲဟဲပျးဝဲဒၣ်အခံန့ၣ်, အဝဲဟဲဟဲဒီးနီၤ ဝဲဟဲတုၤလၢတဲဖါတံၢ်တဝီသးပှၢ်န့ၣ်အဒၢးန့ၣ်, တုၤလၢဝဲဟဲတုၤလၢဖါတံၢ်တဝီသးပှၢ်အဒၢးတဘျီညါမးန့ၣ် ပှၤသ့ၣ်ညါဒၣ်လၢတဲ ဖိၣ်ဃဲတဒုလီၤဘဲထီၣ်မဲာ်လံ လီၤဘဲထီၣ်မဲာ်အခိၣ်ဃိန့ၣ် တဝီသးပှၢ်န့ၣ် တဲဝဲဒၣ်အဖိမုၣ်အမါန့ၣ် ကဲ ပှၤမုၣ်ပှၢ်ဧၢ ဒီးနဖီအီၣ်နတ့အီၣ်မ့ၤလံဧါ ဒီးခါကန့ၣ်ဒုးဖိဒိၣ်တၢ်ဒုး ဟးက့ၤပျးပခံလၢဖဲမုၢ်ဂီၤလံနီၤ မ့ၢ်အီၣ်ဘၣ်မ့ၤဧါ တအီၣ်ဘၣ်ထံဧါနီၤ ပတကျၢၤဘၣ်နီၤ. တဲဝဲဖါတံၢ် သးအီၣ်မ့ၤဒုးဝံၤမးတဖျါလံမး တဲဝဲသးအီၣ်မ့ၤလၢမုၢ်ဂီၤန့ၣ်တဲ ဖိဒိၣ် နအီၣ်လၢမုၢ်ဂီၤလံဒီး တဲဝဲခါကန့ၣ်ဒုးနလီၤဘဲထီၣ်ဝဲဒီးနီၤ ဒီးတဲဝဲလီၤဘဲထီၣ်ဒုးလီၤဘဲထီၣ်မးကယီကယီဖိ, ကဲ ခါကန့ၣ်ဒုးမ့ၢ်လီၤဘဲထီၣ်ဒုးကဲဖိဒိၣ်နီၤ ပအီၣ်မ့ၤအီ, ဒီးတဲဝဲပအီၣ်မ့ၤအီထံတခီနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဖးခးပျၢ်န့ၣ်နီၤ ဝဲဆ့ၣ်နီၤအီၣ်မ့ၤအီထံဒီးနတဲတဝီသးပှၢ်ဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ်နီၤ ဝဲတဲတကွၢ်ဒီးတဝီသးပှၢ်ဖဲန့ၣ်လၢဃဲ ကဲဖါတံၢ်, မ့တမံၤမ့တမံၤနီၤ ယကအိၣ်ခိးကွၢ်ပျးဝဲဒၣ် တဲဝဲတၢ်တနၤညါ လၢခဲမုၢ်ဆ့ၣ်ဟါမးဒီး တဲဝဲသးမ့ၢ်ဘၣ်မၤဒီးသးကမၤ ဒီးဖိဒိၣ်, တၢ်သ့ၣ်တဖၣ်န့ၣ်ဒုးကွၢ်လၢနၤလဲၣ်တဲဝဲ, နအိၣ်ခိးကွၢ်ပျးတၢ်ဝံၤဒီးနီၤ. ဖဲတၢ်တနၤန့ၣ်နီၤ ဖိၣ်ဃဲဖးခးပျၢ်နီၤ ဝဲအိၣ်ခိးကွၢ်ဝဲဒၣ်န့ၣ်နီၤ, ဝဲအိၣ်ခိးကွၢ်န့ၣ်လၢမုၢ်နၤခီန့ၣ် ဝဲထံၣ်ဝဲဒၣ်နၤတၢ်ဟဲဒံး, အ့ဟ့နီၤ ဒ်သိးလၢဖါတံၢ်တဝီသးပှၢ်တဲဒၣ်ဒုး မ့ၢ်ညီတပှၢ်တၢၢ်မတၤအံၤ ကျီသၢဒုနီၤ ကျီဝံၤကျီနါသၢဒု တပျံၤဂီၤညါဒီး ပှၤတထံၣ်ညါန့ၣ်နီၤ ဝဲကွၢ်ဒၣ်ဝံၤတဘျီညါဒုးန့ၣ် ဝဲထံၣ်ဝဲဒၣ်န့ၣ်နီၤ ဝဲတစံၣ်လီၤဘၣ်နီၤ တၢ်မ့ၢ်တၢ်နီၤ ဝဲကွၢ်ကၠိဝဲဒၣ်ယၤန့ၣ် တၢ်ဟးလၢဒူပူၤတဝီပူၤန့ၣ်နီၤ ပှၤဒူဖိပှၤတဝီဖိဒီးဟးတဘူၣ်လၢၤဘၣ်နီၤ ပှၤတထံၣ်ညါန့ၣ်ဝဲန့ၣ် ဝဲကွၢ်ဝံၤတဘျီညါန့ၣ် ဝဲဟးက့ၤမံဝဲဒၣ်န့ၣ် လၢမုၢ်ဆ့ၣ်ထီၣ်ဒီးတဝီန့ၣ် ဝဲတဲပျးဒၣ်လၢ ဘၣ်ဃးလၢတဝီသးပှၢ်န့ၣ်နီၤ ပှၤတဲဝဲမ့ၢ်ညီတပှၢ်တၢၢ်ဒီးတဲဝဲ, အဒုးတဲဝဲဖါတံၢ်တဝီသးပှၢ် တၢ်တခါဒီးဖဲမနၤဒုး ယဆီကွၢ်ဟုၣ်ဃာ်ဒ်အံၤတဲဝဲ, အိၣ်ညီတပှၢ်တၢၢ်နီၤ ကျီသၢဒု တဲဝဲတမ့ၢ်ကျီဖိသၣ်ဒီးကျီဖးဒိၣ်သၢဒုဒီး, အခိၣ်ဃိမနုၤတဲနၤ ပှၤဒူဖိပှၤတဝီဖိန့ၣ် ဟးတဘူၣ်ဘၣ်တၢ်ဂ့ၢ်ကါအံၤလီၤတဲဝဲဖိဒိၣ်, ကဲဂ့ၤလံ, မ့တမံၤမ့တမံၤလၢခဲမနၤမးတဲဝဲ သးမ့ၢ်ဘၣ်စ့ဝံၤအီၤဒီးနီၤ သးကစ့ဝံၤအီၤနီၤ. တထံၣ်ညါန့ၣ်နီၤ လၢမုၢ်ဟါလီၤထီၣ်ကယီကယီလံနီၤ, မုၢ်ဟါလီၤထီၣ်မုၢ်လီၤဘၣ်ထီၣ်ဖိန့ၣ်နီၤ တဝီသးပှၢ်န့ၣ်နီၤ အဝဲကိးဖှိၣ်ဒၣ်ပှၤဒူဖိပှၤတဝီဖိန့ၣ် ပှၤဒူဖိပှၤတဝီဖိဒီးဘၣ်ဟဲအိၣ်ဖှိၣ်ညီကိးဒ်နီၢ်ဂၤဒဲးနီၤ. ကဲ နခါကန့ၣ်ဒုးနီၤ မ့ၢ်ဘၣ်ဃးလၢခဲမနၤကိးမုၢ်နၤခီန့ၣ်ဒုး မ့ၢ်ဘၣ်ဃးလၢဒူချၢတဝီချၢနီၤ မ့ၢ်ဘၣ်ဃးလၢနီၤ တၢ်ချၢန့ၣ်ဒီးကီၤလၤဒ့တစံၣ်လီၤတဂ့ၤ တဲဝဲ မ့ၢ်ဘၣ်ဃးလၢဟီၣ်ခိၣ်ဒ့ကီၤလၤဒ့တစံၣ်လီၤလၢတဂ့ၤ, သုမ့ၢ်စံၣ်လီၤန့ၣ် ဒီးမ့ၢ်ကဲထီၣ်တၢ်ကီတၢ်ခဲန့ၣ် ဒီးပမၤစၢၤသုတသ့ဘၣ် ဒီးခဲမနၤန့ၣ် ဖိဒိၣ်တၢ်န့ၣ် ကမၤဘၣ်ဃးလၢ ကျီဝံၤကျီနၤသၢဒုအံၤနီၤ, တုၤလၢဝဲတဲလီၤဝဲဒၣ်ပှၤဒူဖိပှၤသဝီဖိဝံၤဖဲန့ၣ်ဆၢကတီၢ်န့ၣ် ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး အဝဲက့ၤဝဲဒၣ်န့ၣ် အဝဲက့ၤဝဲဒၣ်တဘျီညါန့ၣ် တထံၣ်ညါန့ၣ်လၢတၢ်ခံးလီၤထီၣ်လံ. တၢ်ခံးလီၤထီၣ်တဘျီညါန့ၣ်နီၤ သဝီသးပှၢ်န့ၣ်အီၤန့ၣ် ဒ်သိးလၢနတဲဖိၣ်ဃဲဖးခးဘျါန့ၣ် ဝဲကိးထီၣ်ဝဲဒၣ်ဒီးသဝီသးပှၢ်မ့ၢ်ဂ့ၤ, ဒီးပှၤဒူဖိပှၤသဝီဖိဒုးအိၣ်ညီနတဲလွံၢ်ဂၤယဲၢ်ဂၤယဲၢ်, အဝဲလဲၤဆ့ၣ်နီၤအိၣ်ဒၣ်လၢ နတဲဒ်သိးလၢ ဖါတံၢ်လၢနတဲအသံတၢ်န့ၣ် အဒၢးဃာ်လီၢ်န့ၣ် အဘူးဒီးအဒၢးဃာ်လီၢ်န့ၣ် အဝဲလဲၤဆ့ၣ်နီၤအိၣ်ဝဲဒၣ်ဖဲန့ၣ်ဒုးဃဲနီၤ. အဝဲလဲၤဆ့ၣ်နီၤအိၣ်ဝဲဒၣ်ဖဲန့ၣ်ဝံၤတဘျီညါန့ၣ်နီၤ ဖိၣ်ဃဲဖးခးပျၢ်န့ၣ်ဒုးနီၤ ဝဲကဝီၤတံၢ်ဝဲဒၣ်ဒီးတၢ်အူတၢ်ပီဒီးလုၢ်ဖိနဲဖိတမူနီၢ်လီၤ. ကဝီၤတံၢ်ဝဲဒၣ်ဝံၤတဘျီညါန့ၣ် ဝဲမၢလီၤဝဲဒၣ်သဝီသးပှၢ်မ့ၢ်ဂ့ၤနီၤ ဒ်သိးလၢပှၤဒူဖိပှၤသဝီဖိမ့ၢ်ဂ့ၤဒုး ကဲ ဖါတံၢ်သဝီသးပှၢ်ဧၢ ခါကနဲၣ်ဒုးတဲဝဲ စံၣ်ထီၣ်ကြီဒုးလၢတၢ်ချၢတဂ့ၤအီၤတဲဝဲ, နမ့ၢ်စံၣ်ထီၣ်ခဲကိာ်ဒုးနီၤ ပမၤစၢၤနၤတသ့ဘၣ် ဒီးတဲဘၣ်ဒီး တဲဝဲဒီးဖိနလံၤသ့ၣ်တဖၣ်အံၤ ဒီးစံၣ်ထီၣ်လၢစံကွီၤချၢတဂ့ၤ ဒီးအိၣ်ဖဲစံကွီၤပူၤတဲဝဲ, နမ့ၢ်အိၣ်လၢနီၤ ဘၣ်ဃးလၢလုၢ်ကွီၤပူၤနီၤ နတဘၣ်တၢ်နီတမံၤဘၣ်နီၤ. တထံၣ်ညါန့ၣ် ဝဲမၢလီၤပာ်ဝဲဒၣ်ဒုးဝံၤလံ. ဝဲမၢလီၤပာ်ဝဲဒၣ်ဝံၤတဘျီညါဝဲန့ၣ် ဖိၣ်ဃဲဖးခးပျၢ်န့ၣ်နီၤ အဝဲအိၣ်ခိးလံနီၤ. အဝဲအိၣ်ခိးအိၣ်ခိးတစ့ၢ်ဖိဒုးနီၤ ကျီဝံၤကျီနၤသၢဒုန့ၣ်ဒုးဟဲလံ. ကျီဝံၤကျီနၤသၢဒုန့ၣ် ဟဲတထံၣ်ညါန့ၣ်နီၤ အဝဲဟဲဟဲဘူးထီၣ်ဘူးထီၣ်န့ၣ် အဝဲကဟဲနုာ်လီၤလၢ ဘၣ်ဃးလၢလုၢ်ကွီၤပူၤနီၤ အဝဲဟဲနုာ်လီၤဝဲဒၣ်တန့ၢ်ဘၣ်. အဝဲဟဲနုာ်လီၤဝဲဒၣ်တန့ၢ်ဘၣ်န့ၣ် ဘၣ်မနုၤဃိလဲၣ်နီၤ ဖိၣ်ဃဲန့ၣ် ဝဲကဝီၤတံၢ်ဝဲဒၣ်လၢတၢ်အူတၢ်ပီနီၤ. ဖိၣ်ဃဲန့ၣ်ဒီး ဝဲထုးထီၣ်ဝဲဒၣ်အပျၢ်န့ၣ်, ဝဲထုးထီၣ်ဝဲဒၣ်အပျၢ်န့ၣ်ဒီး အ့ဟ့ၣ်တၢ်ဒုး, ယမ့ၢ်ထုးထီၣ်ပျၢ်န့ၣ်နီၤ ယမ့ၢ်ခးဒုးတၢ်ဒုး ကဘၣ်ဒီးတဒုဒီးနီၤ. တထံၣ်ညါန့ၣ် အဝဲဆိကမိၣ်ဆိကမိၣ် အဝဲနီၣ်ဘၣ်လၢဖုအသံးတဲအီၤနီၤ, မ့ၢ်ဘၣ်ဃးလၢနီၤ ဖုဟ့ၣ်နၤပျၢ်န့ၣ်နီၤ တၢ်ဖိတၢ်လံၤ တၢ်ဝံတၢ်နါဟဲမ့ၢ်အါန့ၣ်ဒီး နဒဲးဘံၣ်ဒီးနစုဒီး နရိးထီၣ်ဒီးတၢ်အူတၢ်ပီန့ၣ် နပျၢ်လၢနခးတဘိန့ၣ်နီၤ အဝဲကအါထီၣ်ညီခံဘိသၢဘိသ့ၣ်သ့လီၤ. တုၤလၢဝဲနီၣ်ဘၣ်ဝဲဒၣ်ဖဲန့ၣ်တဘျီညါန့ၣ် ဝဲဒဲးဘံၣ်ဒီးဝဲဒၣ်အပျၢ်တဘိန့ၣ်နီၤ. ဝဲဒဲးဘံၣ်ဒီးဝဲဒၣ်အပျၢ်တဘိဝံၤတဘျီညါန့ၣ်နီၤ ဝဲဆဲးဝဲဒၣ်လၢဘၣ်ဘၣ်န့ၣ် အဝဲခးဝဲဒၣ်လၢ နတဲဒ်သိးလၢကျီသၢဒုန့ၣ်နီၤ အဝဲခးဝဲဒၣ်ဒ်သိးလၢကျီသၢဒုဝဲတထံၣ်ညါဝဲန့ၣ်နီၤ အဝဲခးဒၣ်န့ၣ် အပျၢ်ဒုလဲၤညီဖဲန့ၣ်ဒီးဖျါညီခံဘိသၢဘိယဲနီၤ. တုၤလၢလဲၤခံဘိသၢဘိဘၣ်ဝဲဒၣ်နတဲကျီသ့ၣ်တဖၣ်န့ၣ်ဒီး တုၤလၢဝဲဘၣ်ဒီးပျၢ်တၢ်အူတၢ်ပီတဘျီညါဝဲန့ၣ်နီၤ ကျီသ့ၣ်တဖၣ်န့ၣ်ဒီး ပရံးလီၤဝဲဒၣ်ဖဲန့ၣ်တဒုတဒုဝဲန့ၣ်အတၢ်သံ တုၤလၢတၢ်သံတဘျီညါန့ၣ်နီၤ ဝဲတဲဝဲဒၣ်သဝီသးပှၢ်န့ၣ် ကဲ အဒိတဲဝဲဖါတံၢ်သဝီသးပှၢ် မ့တမံၤမ့တမံၤမးဒီးလၢခဲမုၢ်ဆ့ၣ်မးဒီးပကဟဲကွၢ်က့ၤ ဒီးခါကန့ၣ်ဒုတဲဝဲပလဲၤကွၢ်ဒီးတမုာ်ဘၣ်နီၤ မုၢ်ဟါလါဟါလံဒီးတၢ်ခံးယီၤလံ ခါကန့ၣ်ဒုယဆိကမိၣ်ဒုနီၤ အကသံလၢာ်လံနီၤ တမ့ၢ်လၢအအိၣ်မူနီတဒုလၢၤဘၣ်နီၤ. ဝဲတဲဝဲဒၣ်ဝံၤဖဲန့ၣ်ဆၢကတီၢ်ဝဲန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲသဝီသးပှၢ်ဒဲးန့ၣ် ဝဲဟးက့ၤတုၤလၢသဝီသးပှၢ်ဒဲးဝဲန့ၣ် ဒ်သိးလၢနတဲဖိၣ်ဃဲခးပျၢ်န့ၣ်ဒု အဝဲအဲၣ်ဒိးမံအစ့ၣ်ဒိၣ်ယဲနီၤ. ဝဲအဲၣ်ဒိးမံအစ့ၣ်ဒိၣ်အခိၣ်ဃိန့ၣ်နီၤ ဝဲဟးက့ၤတုၤဝဲဒီး ဝဲပာ်က့ၤဒၣ်န့ၣ်အပျၢ်တဝံၤလၢာ်လံ. ပာ်က့ၤဝဲဒၣ်အပျၢ်ဝံၤလၢာ်တဘျီညါန့ၣ်ဒီး ဝဲဟးက့ၤတီၢ်လီၤဝဲဒီးနီၤ အဝဲမံနီၤ. အဝဲမံမံမုၢ်ဝါလံဒီးနီၤ အဝဲတနီၣ်တၢ်ဒံးဘၣ်နီၤ သဝီသးပှၢ်ဖိမုၣ်ဖိမါဒီးနီၤ ဖီအီၣ်တ့ၤအီၣ်ဂ့ၤအတၢ်အီၣ်တၢ်အီန့ၣ်မံလၢာ်လံ. ဖီအီၣ်တ့ၤအီၣ်ဂ့ၤအတၢ်အီၣ်တၢ်အီမံလၢာ်တဘျီညါန့ၣ်နီၤ ဒ်သိးလၢသဝီသးပှၢ်န့ၣ် ဝဲက့ၤကိးဂဲၤဆၢ ဝဲနတဲဖိၣ်ဃဲဖးခးပျၢ်န့ၣ် ကဲဖိဒိၣ်ဧၢ ဂဲၤဆၢထၢၣ်အီၣ်မ့ၤအီထံတခီ ဒီးအီၣ်မ့ၤအီထံမ့ၢ်ဝံၤဒီး လဲၤကွၢ်လၢဖဲမနၤ နလဲၤခးဘၣ်ဃးလၢကျီဝံၤကျီနါသၢဒုန့ၣ်အလီၢ်တထံၣ်နီၤ. အဝဲဂဲၤဆၢထၢၣ်ပျၢ်မဲာ်ပျၢ်နါဝံၤတဘျီညါန့ၣ် ဒီးအဝဲအီၣ်ဝဲဒၣ်မ့ၤန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ အဝဲကိးထီၣ်လိာ်သးဒီးသဝီသးပှၢ် ဒီးပှၤဒူဖိပှၤသဝီဖိန့ၣ် ဒီးအဝဲလဲၤဝဲဒၣ်န့ၣ် အဝဲလဲၤလဲၤဒီးနီၤ အဝဲလဲၤတုၤလၢဘၣ်ဃးလၢဖဲမနၤအဝဲခးဒၣ်နတဲကျီဝံၤကျီနါသၢဒုန့ၣ်အလီၢ်န့ၣ် အဝဲလဲၤတုၤဖဲန့ၣ်ဝဲန့ၣ် အဝဲကွၢ်ဒၣ်အ့ဟ့ဒီး ဖဲမနၤဒီးကျီတဒူၣ်ဖးဒိၣ်ဒီး ခါကန့ၣ်ဒုးဝဲကဲထီၣ်က့ၤလၢ ဘၣ်ဃးလၢနတဲကပ့ၤတလိၤတလိၤလီၤဒုးမ့ၢ်ဝဲလဲၣ်နၤနီၤ. ဒ်သိးလၢသဝီသးပှၢ်န့ၣ် အဝဲကွၢ်လၢဝဲဖုးအံၤန့ၣ် အ့ဟ့မ့ၢ်လဲၣ်နၤဖိဒိၣ်နၤ တကဲထီၣ်လၢကျီဒီဒုးနတၢ်အိၣ်မးလၢကပ့ၤတလိၣ်ဖိတလိၣ်ဖိလၢ ဒ်သိးလၢနတဲဖိၣ်ဃဲဖးခးပျၢ်န့ၣ် တၢ်တဲအဖါတံၢ်ဧၢနီၤ မ့ၢ်ဘၣ်ဃးလၢကျီဝံၤကျီနါသ့ၣ်တဖၣ်နီၤ အိၣ်ဒီးအကစူၤအိၣ်ဒီးအကစၢ် တၢ်လၢတၢ်သ့ၣ်တဖၣ်အံၤန့ၣ်နီၤ တုၤလၢဝဲမ့ၢ်သံဝဲန့ၣ်နီၤ အဝဲကဲထီၣ်က့ၤဟီၣ်ခိၣ်လီၤနီၤ. တထံၣ်ညါန့ၣ်နီၤ တုၤလၢနတဲသဝီ တုၤလၢနတဲဖိၣ်ဃဲဖးခးပျၢ်တၢ်ဝံၤတဘျီညါဝဲန့ၣ်နီၤ ခါကန့ၣ်ဒုးတဲဝဲဖါတံၢ်ဧၢနီၤ မ့ၢ်ဘၣ်ဃးလၢ နဒူပူၤ နသဝီပူၤဒီးနီၤ နတဘၣ်လိၣ်ပျံၤတၢ်လၢၤဘၣ် ဒီးနတဘၣ်လိၣ်ဖုးတၢ်လၢၤဘၣ်, တၢ်ကီတၢ်ခဲလၢခံလၢလာ်ဒီးတအိၣ်လၢၤဘၣ်, ဒီးခါကန့ၣ်န့ၣ်မ့ၢ်ဘၣ်ဃးလၢကျီဝံကျီနါသၢဒုဒုသံလၢာ်ဒံးနီၤ. တဲဝဲဒၣ်ဝံၤတဘျီညါန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢသဝီသးပှၢ်ဒၢးန့ၣ်, ဝဲဟးက့ၤတုၤလၢသဝီသးပှၢ်ဒၢးန့ၣ် ဒီးဝဲတဲဝဲဖါတံၢ်သဝီသးပှၢ်န့ၣ် ကဲ ဖါတံၢ်သဝီသးပှၢ်ဧၢ, ဘၣ်ဒီးဒုးနီၤ ယၤဒီးယတၢ်ဆၢကတီၢ်ဒီးနၤဒီးတအိၣ်အါလၢၤဘၣ်, ဒီးယကဘၣ်က့ၤကဒါက့ၤဒံးတဲဝဲ, လၢန့ၣ်ဟီန့ၣ် ယဖါတံၢ်စီၤပၤဒီးအိၣ်ခိးယၤယဲ, ဒီးဖိဒိၣ်နီၤ မ့ၢ်ဘၣ်ဃးလၢနဟဲမၤစၢၤပှၤမးတဲဝဲ, အလုၢ်အပှ့ၤမးတဲဝဲ နကဟံးစံးအါလဲၣ်, ပှၤတဲဝဲဖါတံၢ်ဧၢနီၤ, မ့ၢ်ဘၣ်ဃးလၢတၢ်လုၢ်တၢ်ပှ့ၤသ့ၣ်တဖၣ်န့ၣ် တဲရ့ သးဝဲဒၣ်ဒုးသးတမၤဘၣ်နီၤ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်တဲဝဲ, သးဝဲဒၣ်န့ၣ် အိၣ်ဒၣ်လၢနီၤ တၢ်ဟးမၤစၢၤပှၤကညီလၢပှၤဒူပူၤပှၤသဝီပူၤနီၤ သဝီတဖျၢၣ်ဘၣ်တဖျၢၣ်လီၤနီၤ, တၢ်လုၢ်တၢ်ပှ့ၤန့ၣ်ဟီန့ၣ် သးတမၤဘၣ်နီၤ, တထံၣ်ညါန့ၣ် သဝီသးပှၢ်မ့ၢ်ဂ့ၤ ပှၤဒူဖိပှၤသဝီဖိမ့ၢ်ဂ့ၤနီၤ, ဟဲဟးဖှိၣ်ဒၣ်လၢအအိၣ်န့ၣ် ဒီးဟဲစံးဘျုးဟဲစံးဖှိၣ်ဒၣ်လၢ နတဲဖိၣ်ဃဲဖးခးပျၢ်န့ၣ်နီၤ, စံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်နီၤ ဒ်သိးလၢဖိၣ်ဃဲဖးခးပျၢ်န့ၣ် တဲဝဲဒၣ်လၢ သဝီသးပှၢ်န့ၣ် ကဲဖါတံၢ်ဧၢနီၤ သးကက့ၤလီၤနီၤ, ဝဲဝံၤဒီးက့ၤဝဲဒၣ်ဒီးအထၢၣ်ဖိမီၤဖိဒီးအပျၢ်န့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲဟးက့ၤတုၤလၢနတဲသဝီသးပှၢ်, အဝဲဟးက့ၤတုၤလၢနတဲအဖါတံၢ်ကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢအဖါတံၢ်ကစၢ်စီၤပၤအိၣ်တဘျီညါန့ၣ် ဒီးအဖါတံၢ်ကစၢ်စီၤပၤန့ၣ် တၢ်စး ဒီးဖဲလဲၣ်နၤဖိဒိၣ်, ခါကန့ၣ်ဒုးနီၤ နလဲၤမၤစၢၤဘၣ်ဃးလၢ သဝီသးပှၢ်တၢ်ဒုးဝံၤလံဧါနီၤ, တဲဝဲမ့ၢ်ဘၣ်ဃးလၢသဝီသးပှၢ်တၢ်န့ၣ်ဒုး ခါကန့ၣ်ဒုးတဲဝဲ တၢ်လဲၤမၤစၢၤဒုးဝံၤလံတဲဝဲ, ခါကန့ၣ်ဒုးတဲဝဲ ဒ်သိးလၢသဝီသးပှၢ်န့ၣ်ဒုး အဒူဖိသဝီဖိန့ၣ်နီၤ တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်လၢၤဘၣ်နီၤ, ဖါတံၢ်ပှၢ်နီၤ သူၣ်ခုသးခုဝဲဒၣ်ဒိၣ်မး, ဝဲထံၣ်ဘၣ်ဝဲဒၣ်နတဲတုၤလၢဖိဒိၣ်ဖိၣ်ဃဲနီၤ ဟးမၤစၢၤဝဲဒၣ်ပှၤဒူဖိပှၤသဝီဖိမ့ၢ်ဂ့ၤနီၤ ကၠီၤလိၣ်ကၠီၤပၤမ့ၢ်ဂ့ၤဒုးနီၤ အဝဲအဲၣ်ဝဲဒၣ်ဒိၣ်မးနီၤ, မ့မ့ၢ်လၢနတဲ ဖိၣ်ဃဲန့ၣ်ဟီဒီး မၤဝဲဒၣ်ဒ်သိးလၢအပူၤကွံာ်န့ၣ် မ့ၢ်ဟးက့ၤအိၣ်လၢနတဲအဖါတံၢ်ခူဝ့ၢ်န့ၣ်နီၤ အဝဲဟးစၢ်တၢ်ဖဲန့ၣ်နီၤ, အဝဲဟးစၢ်တၢ်ဖဲန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢ နတဲဒူပူၤသဝီပူၤဟီန့ၣ် အိၣ်ဒီးဝဲဒၣ်ဒီးသရၣ်ဖးဒိၣ်န့ၣ် အိၣ်ဒီးတဂၤယဲနီၤ, တၢ်လၢနတဲသရၣ်ဖးဒိၣ်တဂၤန့ၣ် မ့ၢ်ဘၣ်ဃးလၢတၢ်အူတၢ်ပီဒုးကနၤယဲလီၤနီၤ, အိၣ်ဒီးတၢ်အူတၢ်ပီဒုးလၢပှဲၤယဲလီၤနီၤ, မ့ၢ်ဘၣ်ဃးလၢသရၣ်ဖးဒိၣ်တဂၤန့ၣ် ဒ်သိးလၢနတဲသရၣ်ဖးဒိၣ်တဂၤနီၤ အဝဲသူၣ်တမုာ်ဝဲသးတမုာ်ဖိၣ်ဃဲဘၣ်နီၤ, တုၤလၢဖိၣ်ဃဲန့ၣ် အိၣ်ထီၣ်ဒီးတၢ်သ့တၢ်ဘၣ်တဘျီညါန့ၣ်နီၤ, ဝဲကွၢ်ဒၣ်ဖိၣ်ဃဲတမုာ်ဘၣ် အ့ဟ့ၣ်တဲဝဲ, ဖိၣ်ဃဲတဂၤဒုးဘျီညါဒီးကစီၤပၤဒုးပာ်ဒိၣ်ပာ်ထီမးတဘၢဘၢဒီး ကစီၤပၤတဂၤဒီးတပာ်ဒိၣ်ပာ်ထီယၤလဲၤကလဲၣ်နီၤ, ပှၤဒုးနီၤ ဘၣ်ဒီးဒုးယကဘၣ်ဘှီဝဲတထံၣ်, ယမ့ၢ်တဘှီဝဲဝဲဒုးခဲကီးဒုးနီၤ ပှၤဒုးနီၤ မံၤမ့ၢ်ဒိၣ်သးမ့ၢ်ဒိၣ်နီၤမ့ၢ်ယၤဒုးနီၤ ယၤဒုးတမ့ၢ်လၢပှၤကွၢ်ဘူးယၤလၢၤဘၣ်နီၤ, တထံၣ်ညါန့ၣ်နီၤ မ့မ့ၢ်လၢနတဲဖိၣ်ဃဲဖးခးပျၢ်နီၤ တကျၢၤတၢ်ခိၣ်တၢ်ခံဘၣ်, ဘၣ်တနၤန့ၣ်နီၤ အဝဲဟးစၢ်ဝဲဒၣ်နတဲဒီဒီနံၤဒီဒီနၤနီၤ အဝဲဟးစၢ်ဟးစၢ်န့ၣ်နီၤ ဖိၣ်ဃဲဖးခးပျၢ်န့ၣ်ဒုး လီၤဂာ်ဘၣ်လၢနီၤ အနၢ်ကုသီၣ်တၢ်ဟဲတဲအီၤတမံၤနီၤ, အဝဲတူၢ်ဘၣ်ဝဲဒၣ်ဒ်သိးဒုးတမုာ်ဘၣ်, တၢ်ဒုးပှၤတၢ် မ့ၢ်တၢ်တနၤညါဒုးနီၤ ပှၤကဟဲကူၣ်အၢ ပှၤကဟဲကူၣ်သီယၤဒုး အိၣ်ညီတဂၤဂၤတၢ်ဒုး, ယဘၣ်အိၣ်ကတဲာ်ကတီၤသးညီနီတစဲးဖိဘၣ်ဒီး ဒီးဘၣ်ဃးလၢခူလၢဝ့ၢ်ဒုး ယကဘၣ်ဟးစၢ်အီၤမ့ၢ်မူမ့ၢ်နီၢ်ဝဲဒုး, ယစၢ်အီၤမ့ၢ်မူမ့ၢ်တနီၢ်ဘၣ်န့ၣ် ခဲကီးဒုးနီၤ ပှၤဝဲဒုး ပှၤမ့ၢ်ဟဲမၤအၢမၤသီယၤဒုးနီၤ ဝဲဒုး ယၤဒုးနီၤ ခါကန့ၣ်ကဘၣ်ကီဘၣ်ခဲဒီးယၤရၤဒုးတကးဘၣ် ဒီးကဘၣ်ကီဘၣ်ခဲဒီးယဖါတံၢ်သ့ၣ်ခဲလၢာ်လီၤ. တၢ်တနၤန့ၣ် ဒ်သိးလၢနတဲဖိၣ်ဃဲဖးခးပျၢ်န့ၣ်နီၤ နတဲဒီဒီနံၤနီၤ ဝဲတက့ၤလၢနတဲအဖါတံၢ်အိၣ်ဘၣ်နီၤ အဖါတံၢ်နီၤ တထံၣ်လၢ အဝဲဟးက့ၤအီၣ်မ့ၤအီထံယဲဘၣ် အ့ဟ့ၣ်ဒီး မ့ၢ်ဝဲလဲၣ်နၤတဲဝဲ သးဖိဒိၣ်ဖိၣ်ဃဲဒၣ်ဒီး အတၢ်တဟးက့ၤအီၣ်မ့ၤအီထံလၢ တထံၣ်လၢတၢ်ဟးက့ၤပၢၢ်ထီၣ်နီတထံၣ်လၢၤယဲဘၣ်နီၤ. ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, ခါကန့ၣ်ဒုးတဲဝဲသုလဲၤဝဲလၢ ဘၣ်ဃးလၢယဖိဒိၣ်ဒၣ်အိၣ်ဒံး, အဝဲဟးစၢ်ညီခူဝ့ၢ်ဒီနံၤဒီနၤလီၤပှၤတၢ်ဒုး, တထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ်လဲၤဝဲဒၣ်န့ၣ်နီၤ. အပျဲၢ်ဖိဘီၣ်ဖိလဲၤတဘျီညါန့ၣ်နီၤ လဲၤတဲဝဲဒၣ်န့ၣ် ပှၤတမ့ၢ်ဘၣ်အံၤနီၤ တဲဝဲ တမ့ၢ်ဘၣ်အံၤ တဲဝဲခွါဖိ, ခါကန့ၣ်ဒုးနဖါတံၢ်ကစၢ်စီၤပၤန့ၣ်နီၤ မ့ၢ်ဟဲကိးနၤတဲဝဲ, ဒီးတဲဝဲတထံၣ်လၢနက့ၤအီၣ်မ့ၤအီထံလၢာ်တဲဝဲ နဟးစၢ်ခူနဟးစၢ်ဝ့ၢ်, နီၤ က့ၤတဲဘၣ်အီၤန့ၣ် ခါကန့ၣ်ဒုးတဲဝဲတၢ်ကီတၢ်ခဲဒုးဟဲအိၣ်ထီၣ်ဖးဒိၣ်တခါညါ, ယက့ၤအီၣ်မ့ၤအီထံဒုးတချုးဘၣ် ဒီးယကဘၣ်အိၣ်ခိးဖဲဒုးဒီနံၤဒီနၤလီၤ. မ့ၢ်ပှၤနီၤကဟဲဂဲၤယၤဆံးဆံးမီၢ်လၢန့ၣ် ဒီးယတကျၢၤဘၣ်တဲဝဲ, ယမ့ၢ်က့ၤခဲကီးန့ၣ် ဒီးတၢ်ကီတၢ်ခဲမ့ၢ်ကဲထီၣ်တမံၤမံၤတမံၤမံၤန့ၣ်နီၤ, ယမၤတသ့ယမၤတဘၣ်ဘၣ်တဲဝဲ. ဂ့ၤလံ, တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးနီၤ, အဝဲဟးက့ၤတုၤလၢနတဲကစၢ်စီၤပၤအအိၣ်န့ၣ်, ဝဲဟးက့ၤတုၤလၢကစၢ်စီၤပၤအအိၣ်န့ၣ် ဒီးဝဲဟးက့ၤတဲပၠးဝဲဘၣ်ဃးလၢ နတဲတၢ်ဂ့ၢ်တၢ်ကျိၤန့ၣ်နီၤ, တဲဝဲတမ့ၢ်ဘၣ်နီၤ, အဒုးတဲဝဲကစၢ်စီၤပၤ ဒ်သိးလၢနဖိဒိၣ်ဖိၣ်ဃဲနၤန့ၣ်နီၤ, ယလဲၤတဲအီၤန့ၣ် ဒီးအဝဲတဲယၤလၢနီၤ ခါကန့ၣ်နီၤ တၢ်ကီတၢ်ခဲဒုးဟဲအိၣ်ထီၣ်တမံၤ, သးဟးက့ၤတသ့ဘၣ် ဒီးသးကဘၣ်ဟးသးခူဟးသးဝ့ၢ်ဝ့ၢ်ဒုးဖဲအံၤလီၤနီၤ, ဒီးပှၤကညီလၢကဟဲမၤယၤဒုးအိၣ်တဂၤနီၤ, အဝဲတဲယၤကန့ၣ်ဝဲန့ၣ် ဒီးဘိမ့ၢ်လၢယဟးက့ၤတဲကျၢၤဘၣ်နၤနီၤ, အဖါတံၢ်န့ၣ်နီၤ အဝဲကနၣ်ထံယၤယဲနီၤ, ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖိၣ်ဃဲဖးခးပျၢ်န့ၣ်ဟီန့ၣ်နီၤ, ဖိၣ်ဃဲဖးခးပျၢ်န့ၣ်ဟီန့ၣ်နီၤ လၢမုၢ်နၤခီဖးဖီမုၢ်တကွၢ်မုၢ်န့ၣ်နီၤ, ဖါတံၢ်နၤန့ၣ်နီၤ မ့ၢ်ဘၣ်ဃးလၢနတဲတၢ်အူတၢ်ပီဒုးလၢပှဲၤယဲလီၤနီၤ, တၢ်အူတၢ်ပီဒုးအိၣ်လၢပှဲၤအခိၣ်ဃိန့ၣ်နီၤ ပှၤထံၣ်ညါန့ၣ် ဝဲထုးထီၣ်ဝဲဒၣ်လၢနတဲအဘီၣ်သိၣ်န့ၣ်နီၤ, ဝဲထုးထီၣ်ဝဲဒၣ်လၢနတဲအဘီၣ်သိၣ်န့ၣ် ဒီးဝဲပျၢ်လီၤဝဲဒၣ်န့ၣ် ဝဲမၢဒၣ်လၢတၢ်လဲၤအ့ၣ်နတဲဖိၣ်ဃဲန့ၣ်, မၢဝဲဒၣ်လၢလဲၤအ့ၣ်ဖိၣ်ဃဲန့ၣ် ဖိၣ်ဃဲလၢန့ၣ်ဟီန့ၣ် ဝဲကတဲာ်ကတီၤသးဒ်ကနၤယဲလီၤနီၤ, တထံၣ်ညါန့ၣ် ဝဲကဝီၤတံၢ်သးဒီးလုၢ်ကွီၤဒ်တကးဒံးဘၣ်နီၤ, မ့ၢ်ဘၣ်ဃးလၢဝဲဆ့ၣ်နီၤအိၣ်တၢ်တကဝီၤန့ၣ်နီၤ, ဝဲဆဲးလီၤဝဲဒၣ်ဒီးနတဲဒီးပျၢ်ဘိဒ်နတဲဝးဝးလီၤနီၤ, ဒ်သိးလၢဘီၣ်သိၣ်န့ၣ် တၢ်ဟဲမၤတန့ၢ်ဘၣ်န့ၣ်နီၤ, တထံၣ်ညါဝဲအိၣ်ခိးပာ်ဝဲဒၣ်ဖဲန့ၣ်နီၤ, တထံၣ်ညါန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ်ဟဲလံနီၤ, ဟဲညါသူသူဘီဘီနီၤ, ပှၤတထံၣ်ညါန့ၣ် ဟဲဘူးထီၣ်ဘူးထီၣ်နီၤ, ကဟဲနုာ်လၢဖိၣ်ဃဲအိၣ်န့ၣ်နီၤ, ပှၤဟဲနုာ်ဒၣ်တသ့ယဲၢ်ဘၣ်နီၤ, ကစီၤပၤပျဲၢ်ဖိဘီၣ်ဖိမုၢ်နၤခီဒီးကွၢ်လီၤဝဲဒၣ်နီၤ, ကွၢ်လီၤဝဲဒၣ်ထံၣ်ဝဲတၢ်ကပီၤညီဘီဘီဂီၤဂီၤသူသူနီၤ, ပှၤလဲၤဒုးလဲၤတဘူၣ်ဘၣ်နီၤ, ဝဲန့ၣ်နီၤ ပှၤတထံၣ်ညါန့ၣ် ဖိၣ်ဃဲန့ၣ် ထုးထီၣ်ဝဲဒၣ်လၢနတဲအပျၢ်န့ၣ်နီၤ, ထုးထီၣ်ဝဲဒၣ်လၢအပျၢ်န့ၣ် တထံၣ်ညါန့ၣ်ဒီး ပှၤခးဝဲဒၣ်လၢနတဲဘီၣ်သိၣ်သ့ၣ်တဖၣ်န့ၣ်နီၤ, ခးဝဲဒၣ်သ့ၣ်နီၤ ပှၤနီၤ ဘီၣ်သိၣ်သ့ၣ်တဖၣ်န့ၣ်ဒုးနီၤ တၢ်ဘၣ်ဒုးဘၣ်နၤဒီးတၢ်တသံဘၣ်နီၤ, တၢ်တသံဘၣ်န့ၣ်ဒီး တၢ်က့ၤစံၣ်က့ၤဒၣ်လၢနတဲလၢအသရၣ်အိၣ်န့ၣ်နီၤ, က့ၤစံၣ်က့ၤဒၣ်လၢအသရၣ်အိၣ်န့ၣ်နီၤ ဘၣ်ဒိဘၣ်ထံးက့ၤဒၣ်လၢနတဲအသရၣ်ဒီး နတဲတစဲးဖိတမှဲးဖိယဲနီၤ, သရၣ်န့ၣ်နီၤ ပှၤနီၤ တထံၣ်ညါဒီးသ့ၣ်ညါဒၣ်လံ မၤဝဲဒၣ်တနၢၤဘၣ်, မၤဝဲဒၣ်တနၢၤဘၣ်သ့ၣ်ဒီးသူၣ်တမုာ်သးတမုာ်ဘၣ်နီၤ, အ့ဟ့ၣ်ပှၤဒုးခဲမနၤဂီၤဒီးသးကဘၣ်မၤတဖၣ်ဒၣ်နီၤ, တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲဖးခးပျၢ်န့ၣ်နီၤ ဝဲအိၣ်ဝဲဒၣ်ဖဲန့ၣ် အဝဲအိၣ်အိၣ်ဒီးမုၢ်ဝါနီၤ, တုၤလၢမုၢ်ဝါတဘျီညါန့ၣ်ဝဲန့ၣ်နီၤ, အဖါတံၢ်ကစၢ်စီၤပၤဟီန့ၣ် ဒုးတထံၣ်လၢတၢ်ဟးက့ၤပၢၢ်ထီၣ်တၢ်ဟးက့ၤဖျိထီၣ်ဒံးဘၣ်နီၤ, ကလဲၤဒီးတဲဝဲသးဖိဒိၣ်ဒီးတဟးက့ၤထီၣ်အီၣ်မ့ၤအီထံလၢတၢ်ခူပူၤသးဝ့ၢ်ပူၤနီၤ တထံၣ်လဲၤနၤတဲဝဲ, မ့ၢ်ပျဲၢ်ဖိဘီၣ်ဖိလဲၤကိးဒီးပှၤတဲလီၤဝဲဒၣ်ကန့ၣ်နီၤ တဲဒၣ်လၢသးမူသးဒါဖဲဒုးတဝံၤဒံးဘၣ်နီၤ, သးမူသးဒါတဝံၤဒံးဘၣ်အခိၣ်ဃိန့ၣ်ဒုးတဲဝဲ သးက့ၤထီၣ်ဒုးတသ့ဒံးဘၣ်, ခီတုၤလၢသးမူသးဒါမ့ၢ်ဝံၤမးဒီး သးမ့ၢ်ဘၣ်က့ၤထီၣ်ဒီးတဲဝဲသးကက့ၤထီၣ်နီၤ, တထံၣ်ညါန့ၣ်နီၤ ဖိၣ်ဃဲဖးခးပျၢ်န့ၣ်နီၤ ဝဲဟးစးဒၣ်ဖဲန့ၣ်ဒုးနီၤ လဲၤထီၣ်လ့လိၤ လဲၤထီၣ်လ့လိၤနီၤ ပှၤတဲတအိၣ်ဘှံးတအိၣ်သါဘၣ်နီၤ လၢမုၢ်ဘၣ်လီၤ မုၢ်တၢ်ခံးလီၤထီၣ်ကယီကယီဒီးလံနီၤ, တၢ်ခံးလီၤထီၣ်ကယီကယီန့ၣ် ဖိၣ်ဃဲဖးခးပျၢ်န့ၣ်ဒုးနီၤ ဝဲဆီလီၤပာ်လီၢ်ကျဲဒီးဝံၤလံနီၤ ဝဲသ့ၣ်ညါဝဲဒၣ်လၢဖါတံၢ်လၢ အိၣ်ဒီးတၢ်အူတၢ်ပီတၢ်နီၤ သူၣ်တမုာ်သးတမုာ်အီၤဒံးဘၣ်နီၤ, ဝဲအိၣ်ဝဲဒၣ်ဖဲန့ၣ်နီၤ လၢဖးဖီမုၢ်တကွၢ်မုၢ်န့ၣ်, တုၤလၢဖးဖီမုၢ်တကွၢ်မုၢ်အဝံၤတဘျီညါန့ၣ်ဒီး ဖါတံၢ်တၢ်န့ၣ်ဒုး အဝဲပျၢ်လီၤဒီးဝဲလၢ နတဲနတဲအဘီၣ်သိၣ်သ့ၣ်တဖၣ်န့ၣ်ဒီးလံနီၤ, ဝဲပျၢ်လီၤဒီးဝဲဒၣ်နတဲအဘီၣ်သိၣ်သ့ၣ်တဖၣ်န့ၣ်ဒုးနီၤ ပှၤတထံၣ်ညါဒီးဖိၣ်ဃဲလဲၣ်န့ၣ်ဒီး ကတဲာ်ကတီၤသးဒီးဝံၤကနး တထံၣ်ညါန့ၣ်နီၤ ဝဲအိၣ်ကတဲာ်ကတီၤပာ်သးလၢမိၢ်မိၢ်နီၢ်နီၢ်ဝံၤတဘျီညါန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ်ဒုးဟဲလံ, ဘီၣ်သိၣ်သ့ၣ်တဖၣ်န့ၣ်ဒုးဝဲဟဲဘူးထီၣ်ဘူးထီၣ်နီၤ ပှၤဖိၣ်ဃဲန့ၣ် ထုးထီၣ်ဝဲဒၣ်ပျၢ်ဒီး အူလီၤဝဲဒၣ်ဒီးတၢ်အူတၢ်ပီန့ၣ်နီၤ ကယဲၢ်မ့ၢ်ဖုအ့သ့းမၤလိဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ ဝဲထုးထီၣ်ဝဲဒၣ်ခဲလၢာ်လီၤနီၤ တထံၣ်ညါန့ၣ်ဒုး ဝဲခးပသံးဝဲဒၣ်နတဲဘီၣ်သိၣ်တဒုန့ၣ်နီၤ ဘီၣ်သိၣ်တဒုနီၤ ပှၤတထံၣ်ညါန့ၣ် ဘၣ်ညီကိးဒုဒဲးညါနီၤ အဘၣ်ညီတထံၣ်ညါန့ၣ်ဒီး အဝဲက့ၤစံၣ်လၢနတဲအကစၢ်အိၣ်န့ၣ်နီၤ ပှၤက့ၤဘၣ်ဒိဘၣ်ထံးဒီးက့ၤတဲဒၣ်ကစၢ်ယဲနီၤ အကစၢ်န့ၣ်ဒီးတူၢ်ဘၣ်ဝဲဒၣ်နီၤ ပှၤသူၣ်ကိၢ်သးကိၢ်ဒီတဂၤညါနီၤ တူၢ်ဘၣ်ဝဲဒၣ်သူၣ်ကိၢ်သးကိၢ်ဒီဂၤညါတဖျၢၣ်ဖိန့ၣ်နီၤ ဒ်သိးလၢနတဲ သရၣ်တၢ်အူတၢ်ပီလၢနီၤ အဝဲကူၣ်ဒၣ်ကၠီဖိၣ်ဃဲတၢ်န့ၣ်နီၤ အဝဲသံလီၤ တထံၣ်ညါန့ၣ်ဝဲန့ၣ် တုၤလၢနတဲတၢ်သံတဘျီညါန့ၣ်ဒီး ဖိၣ်ဃဲနတဲဖးခးပျၢ်န့ၣ်နီၤ အဝဲသ့ၣ်ညါဝဲဒၣ်ယဲနီၤ ဝဲအိၣ်ဝဲဒၣ်ဖဲန့ၣ်တုၤလၢနတဲမုၢ်ဝါနီၤ တုၤလၢမုၢ်ဝါတထံၣ်ညါန့ၣ်န့ၣ် ဖိၣ်ဃဲဖးခးပျၢ်န့ၣ်ဒီး အဝဲဟးက့ၤထီၣ်လံနီၤ အဝဲဟးက့ၤထီၣ်တုၤလၢနတဲလၢအဖါတံၢ်အိၣ်န့ၣ် တုၤလၢဝဲဟးက့ၤထီၣ်တုၤလၢအဖါတံၢ်အိၣ်တဘျီညါန့ၣ်ဒီး ဖါတံၢ်က ဒီးကလဲၤနၤဖိဒိၣ် နလဲၤဒၣ်ဒုးနီၤ ပှၤနဟးစၢ်ခိၣ်နဟးစၢ်ဝ့ၢ်ဒုး န့ၣ်ညီလၢလွံၢ်သီယဲၢ်သီညါပှၤအံၤ တဲဝဲဖါတံၢ်ဧၢနီၤ, ဖဲသးဟးစၢ်ဝ့ၢ်ဒုး ပှၤတဲဝဲတၢ်ကီတၢ်ခဲဒုးဟဲအိၣ်ထီၣ်ဒိၣ်ဒိၣ်မုၢ်မုၢ်, အခိၣ်ဃိန့ၣ် တဲဝဲသးမၤမ့ၢ်တသံဘၣ်ဒုးဒီးသးဟးက့ၤဒုးတသ့ဘၣ်, ခါကန့ၣ်ဒုးတဲဝဲသးမၤဒုးသံလံ ဒီးသးဟးက့ၤဟီဒုးသ့လီၤတဲဝဲ, ဒီးတဲဝဲအကဲဒီးယမတၤတဂၤလဲၣ် တဲဝဲဖိဒိၣ် တမ့ၢ်ဘၣ်နီၤ ဘၣ်ဃးလၢနီၤ ကဲဝဲဒၣ်သရၣ်လၢသ့တၢ်အူတၢ်ပီအိၣ်တဂၤမး တဲဝဲအိၣ်ဖဲသဝီပူၤန့ၣ် ခါကန့ၣ်ဒုးတၢ်သံလံတဲဝဲ, မ့ၢ်ဘၣ်ဃးလၢနဒူနသဝီန့ၣ်နီၤ, မ့ၢ်ဘၣ်ဃးလၢနခူနဝ့ၢ်န့ၣ်မး နတဘၣ်လိၣ်ပျံၤတၢ်လၢၤဘၣ်, နတဘၣ်လိၣ်ဖုးတၢ်လၢၤဘၣ်, တမ့ၢ်လၢပှၤဟဲကူၣ်အၢဟဲကူၣ်သီနၤဒုးတန့ၢ်ဘၣ်, ဒီးခါဆူညါန့ၣ်ဒုးနခူနဝ့ၢ်တဖျၢၣ်နီၤ ကလဲၤထီၣ်ကလဲၤထီလီၤ တဲဝဲတဘၣ်လိၣ်ကိၢ်တဘၣ်လိၣ်ဂီၢ်ဘၣ်, ခါကန့ၣ်ဒီးတဲဝဲသးမူသးဒါဒုးဝံၤလံယဲနီၤ ပှၤမ့မ့ၢ်လၢတဲ အဖါတံၢ်ဟီန့ၣ်နီၤ တယၤတယၤပှၤ နၤဒုးတဲဝဲဖိဒိၣ်ဖိၣ်ဃဲဧၢနီၤ နကဘၣ်အိၣ်က့ၤတယၤဖဲလီၤတဲဝဲ, နကဘၣ်ပၢက့ၤခူ နကဘၣ်ပၢက့ၤဝ့ၢ်လီၤတဲဝဲ, ဒီးတဲဝဲဖါတံၢ်ဧၢ သးပၢခူသးပၢဝ့ၢ်ဒုးဘၣ်ဝဲလဲၣ်နၤ, တဒံးဘၣ်ဂၤဘၣ် ဒီးသးကဟ့ၣ်အဲၣ်က့ၤနၤလၢသးဖိမုၣ်တဲဝဲ, နကဘၣ်ထီၣ်က့ၤလၢသးလီၢ်ဒီးတဲဝဲ, နကဘၣ်အံးဆွဲကွၢ်ဆွဲက့ၤဘၣ်ဃးလၢခူလၢဝ့ၢ်လီၤနီၤ ပှၤတထံၣ်ညါန့ၣ် ဖိၣ်ဃဲဖးခးပျၢ်န့ၣ်ဒုးနီၤ မၤတသ့မၤတဘၣ်လၢၤဘၣ်နီၤ ကစီၤပၤတၢ်ကလုၢ်လီၤကၢ်န့ၢ်ဝံၤတဘျီညါန့ၣ်နီၤ မ့ၢ်ဘၣ်အဲၣ်ဒီးအဲၣ်ယၤနီၤ တဘၣ်တၢ်နီတမံၤဧါ ပှၤတထံၣ်ညါန့ၣ်ဒုး ကစီၤပၤန့ၣ် ကတ့ဃုာ်ကဖျီဃုာ်ဒၣ်လၢတဲဖိၣ်ဃဲဖးခးပျၢ်န့ၣ်ဒီးအဖိမုၣ်န့ၣ်နီၤ တချုးလၢဝဲတ့ဃုာ်ဖျီဃုာ်ဘၣ်န့ၣ် ဘၣ်ဃးလၢတဲ ဖိၣ်ဃဲဖးခးပျၢ်ဟးမၤစၢၤဘၣ်ပှၤဒူဖိပှၤသဝီဖိလၢပှၤတဘီအဂၤမ့ၢ်ဂ့ၤနီၤ ဒ်သိးလၢတဲကစီၤပၤအခူဝ့ၢ်မ့ၢ်ဂ့ၤနီၤ ဝဲလဲၤဖံးဝဲဒၣ်ကိးဒ်နီၢ်ဂၤဒဲးနီၤ လဲၤဖံးဝဲဒၣ်န့ၣ်နီၤ မၢဝဲဒၣ်လၢနီၤ ကဟဲသူၣ်ဖှံသးညီဃုာ်ဒီး တဲဖိၣ်ဃဲဖးခးပျၢ်ယဲနီၤ တုၤလၢတဲကစီၤပၤပျဲၢ်ဖိဘီၣ်ဖိန့ၣ်ဒုး အဝဲလဲၤဖံးဝဲဒၣ်ဒုး ဝံၤလၢာ်လံနီၤ လဲၤဖံးဝဲဒၣ်ဝံၤလၢာ်တဘျီညါန့ၣ်နီၤ အိၣ်ဝဲဒၣ်တၢ်ဆၢကတီၢ်ဖဲန့ၣ်တနွံနီၤ အိၣ်ဝဲဒၣ်တၢ်ဆၢကတီၢ်ဖဲန့ၣ်တနွံဝံၤတဘျီညါန့ၣ်နီၤ တထံၣ်ညါန့ၣ် သဝီသးပှၢ်ဒီးအဒူဖိသဝီဖိနီၤ တဲဒီးကစီၤပၤအခူဝ့ၢ်လံန့ၣ် ဒီးပှၤသဝီဖိသ့ၣ်တဖၣ်န့ၣ်နီၤ ဟဲသူၣ်ဖှံသးညီဃုာ်ဒၣ်လၢတဲဖိၣ်ဃဲဖးခးပျၢ်နီၤ အတၢ်တ့တၢ်ဖျီနီၤ တၢ်မိၣ်တၢ်အီၣ်ပှဲၤတဘျီညါအံၤနီၤ စီၤပၤန့ၣ်တ့ဃုာ်ဒၣ်ဒီးအဖိမုၣ်ဖဲန့ၣ်ဒုးနီၤ ပှၤနီၤ မ့မ့ၢ်ပှၤကညီလၢတဲအီသံးတဒူၣ်ဒီးအီနီၤ လၢသူၣ်ဖှံသးညီအီၣ်မ့ၤအီထံဧါနီၤ တုၤလၢနတဲအီၣ်မ့ၤအီပှဲၤဝံၤတဘျီညါန့ၣ်နီၤ ပှၤစံးဘျုးပှၤစံးဖှိၣ်ဒၣ်လၢ နတဲဖိၣ်ဃဲဖးခးပျၢ်န့ၣ်နီၤ ပှၤစံးဘျုးပှၤစံးဖှိၣ်ဒၣ်နတဲဖိၣ်ဃဲဖးခးပျၢ်န့ၣ် ဝံၤတဘျီညါန့ၣ်ဒီး ပှၤဒူဖိပှၤသဝီဖိမ့ၢ်ဂ့ၤ ကစီၤပၤပျဲၢ်ဖိဘီၣ်ဖိမ့ၢ်ဂ့ၤဒီး က့ၤကဒါက့ၤဝဲလၢနတဲကစၢ်ဟံၣ်ကစၢ်ဃီနီၤ လၢကစၢ်ခူကစၢ်ဝ့ၢ်န့ၣ် မ့မ့ၢ်လၢနတဲဖိၣ်ဃဲဖးခးပျၢ်နီၤ အိၣ်က့ၤဝဲဒၣ်ဒီးအမါဖဲန့ၣ် အိၣ်က့ၤဝဲဒၣ်ဒီးအမါဖဲန့ၣ်နီၤ ဒ်သိးလၢအပၢ်န့ၣ်နီၤ တၢ်အၢၣ်လီၤအိၣ်အသိးန့ၣ်နီၤ တထံၣ်ညါန့ၣ် ဝဲပာ်ထီၣ်က့ၤဒၣ်လၢ ဖိၣ်ဃဲဖးခးပျၢ်န့ၣ်နီၤ လၢစီၤပၤန့ၣ်ဒီး မ့မ့ၢ်လၢနတဲဖိၣ်ဃဲဖးခးပျၢ်န့ၣ် အမံၤပှၢ်န့ၣ်ဒုးတကဲစီၤပၤလၢၤဘၣ်. အိၣ်က့ၤဝဲဒၣ်ဒ်သိးနတဲပှၤမုၢ်ဆ့ၣ်ပှၤမုၢ်ဂီၤန့ၣ်နီၤ မ့မ့ၢ်လၢနတဲဖိၣ်ဃဲဖးခးပျၢ်န့ၣ် ဘၣ်ပၢက့ၤခူဘၣ်ပၢက့ၤဝ့ၢ်နီၤ တုၤလၢဝဲပၢခူဝဲပၢဝ့ၢ်တဘျီညါနီၤ ခူခူဝ့ၢ်ခူနီၤ ဘၣ်ဃးလၢသဝီတဖျၢၣ်န့ၣ်အပူၤဒီး အိၣ်က့ၤဝဲဒၣ်ဒီးနတဲတၢ်မုာ်တၢ်ခုၣ်နီၤ ဖိၣ်ဃဲဖးခးပျၢ်န့ၣ်နီၤ ဝဲအိၣ်က့ၤဝဲဒၣ်ဒီးနတဲဒီး အဖိအမါအီၤန့ၣ်နီၤ ပၢခူပၢဝ့ၢ်ဝဲန့ၣ် တၢ်တဲဖိတဖျၢၣ်န့ၣ်နီၤ ကတၢၢ်ဝဲဒၣ်ဖဲအံၤလီၤနီၤ. တမူတကိးမုၢ်ဂၤဖးတံၢ်ကိးဒ်နီၢ်ဂၤဒဲး လၢနုာ်လီၤကနၣ်ဘၣ်ယတၢ်လၢပျၢၤသ့ၣ်တဖၣ် ကနၣ်မ့ၢ်မုာ်ဒီးနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲနီၤ. သုမ့ၢ်အဲၣ်ဒိးကနၣ်ဒံးတၢ်လၢပျၢၤ ကလဲၣ်ကလီၤနီၤ သုဟဲကွဲးလီၤလၢ comment ပူၤဒီးနီၤ ပကဟဲတဲပၠးက့ၤသုနီၤ. မ့ၢ်ဘၣ်ဃးလၢဖိၣ်ဃဲဖးခးပျၢ်နီၤ လၢလဲၤအိၣ်ဒီးကစီၤပၤတဖျၢၣ်နီၤ မၤစၢၤပှၤဒူဖိပှၤသဝီဖိတဖျၢၣ်နီၤ တၢ်တဲဖိတဖျၢၣ်အံၤ ဒီးကတၢၢ်ဖဲလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒ်နီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ် မုၢ်ဂၤဖးတံၢ်ဖံဖံဖုဖုကိးဒ်နီၢ်ဂၤဒဲးန့ၣ်လီၤနီၤ. တၢ်ဘျုး.